ကဲ hello အိၣ်ဆူၣ်အိၣ်ချ့ကိးဂၤဒဲးနီၤ, ထံၣ်လိာ်သးအသီတဘျီ လၢ Karen Knowledge Talk Channel နီၤ. ဖဲအံၤန့ၣ် ကတဲတၢ်ဂ့ၢ်တၢ်ကျိၤလၢ Ukraine နီၤ, အဝဲလီၤမၢ်ဖးယံာ်လံလၢ Ukraine တဘျုးသီလၢယနီၣ်အံၤသးန့ၣ်, ဒီးကတဲတစဲးဖိ ခဲခဲအံၤ Vancouver န့ၣ် 7 နၣ်ရံၣ်ဒ်လီၤမးနီၤ, တၢ်လီၢ်တနီၤ 8 နၣ်ရံၣ် 9 နၣ်ရံၣ်ဆိကမိၣ်သးဒီး ပှၤ weekend ယဲဒီး ပှၤကွၢ်တၢ်ဖိကအိၣ်ဒံးနီၤ. Anyway ပကတဲဝဲဒၣ်ဒ်အံၤနီၤ. ပိာ်ထွဲတၢ်ခံလၢ ယတဲဝဲဒၣ်တၢ်ကစီၣ်ဖဲမုၢ်ကအုနီၤ, ဘၣ်ဃးလၢ Greenland အတၢ်ဂ့ၢ်ဒီးအမဲရကၤတၢ်ပာ်သး Greenland တၢ်ပာ်သး NATO တၢ်အိၣ်သးန့ၣ် ဖးဝဲဒၣ် comment တဖျၢၣ် တဲဝဲဒၣ်လၢ တဲဝဲဒၣ်ယၤန့ၣ် ယတဲဝဲဒၣ် you not like USA အဲၣ်ဒိးတဲဝဲအခီပညီဒ်လဲၣ်, တၢ်လၢ like န့ၣ် တၢ်လၢ like န့ၣ် နဟံးအခီပညီသ့ခံဖျၢၣ်လၢ နစဲးဒၣ်တဖျၢၣ် နလီၤဂာ်တဖျၢၣ်နီၤ, အဝဲအဲၣ်ဒိးတဲဝဲခီပညီလၢသ့ၣ်ညါဘၣ်. သနာ်က့ anyway နီၤ ခီပညီယလီၤဂာ် USA ဧါ, ယစဲး USA ဧါန့ၣ် တဲဝဲဒၣ် မ့ၢ်အဲၣ်ဒိးတဲဝဲဒၣ်လၢယၤန့ၣ် ယတစဲးဝဲဒၣ်အမဲရကၤဘၣ်န့ၣ် ကမၣ်လံနီၤ. အမဲရကၤန့ၣ် ပစဲးရၣ်တဟီနီၤ, ဘၣ်သ့ၣ်သ့ၣ်လၢတၢ်အိၣ်သးခဲန့ၣ် ကီၢ်ခိၣ်ဖုဝဲခိၣ်တဂၤန့ၣ်လီၤ, မၤသးအတၢ်ဆိၣ်တလၢလၢပှၤတူၢ်ဘၣ်ဝဲနီၤ, ယအိၣ်တအိၣ်လၢအမဲရကၤ အိၣ်လၢ Canada န့ၣ် ယတူၢ်ဘၣ်, ပှၤတအိၣ်လၢအမဲရကၤ ပှၤအိၣ်လၢထံကီၢ်န့ၣ် ပှၤတူၢ်ဘၣ်နီၤ. အတၢ်န့ၣ် ခီပညီ အ trick ဝဲဒၣ်ပှၤကညီန့ၣ် တမ့ၢ်အသိးလၢပှၤကညီလၢၤဘၣ်, trick ဝဲဒၣ်ပှၤကညီလီၤအသးလၢဆၣ်ဖိကီၢ်ဖိနီၤ. ဘၣ်မနုၤအဃိလဲၣ် အတကိး immigration န့ၣ်လၢ immigration ယိၤဧါ, အကိးဝဲဒၣ်လၢ alien, ဒီးတၢ်လၢ alien န့ၣ် တမ့ၢ်ပှၤကညီဒ်သိးသိးဘၣ်နီၤ, မ့ၢ်မတၤဒုတကလုာ်လၢအိၣ်လၢယိၤအဂၤတဖျၢၣ်န့ၣ် ဟဲအိၣ် ဟဲလီၤကန့ၣ်မ့ၢ်နီၤ. အဃိန့ၣ်ဒီး ယစဲးဝဲဒၣ် ယတစဲးန့ၣ် ကွၢ်လီၤကလီ နကစၢ်ထံလီၢ်ကီၢ်ပူၤခဲအံၤ မ့ၢ်ပှၤစဲးပှၤတစဲး တၢ်အိၣ်သးမၤသးကဲန့ၣ်န့ၣ် ကစၢ်တယာ်ဘၣ်လီၤမ့ၢ်နီၤ. တၢ်အိၣ်သးဒ်အံၤန့ၣ် မ့ၢ်မတၤတဂၤလၢအစဲးဝဲတဂၤလဲၣ်, လီၤဆီဒၣ်တၢ် ICE ဟးလူၤဖီၣ်တၢ်သ့ၣ်တဖၣ်န့ၣ်မ့ၢ်နီၤ. ကဲ ပကလဲၤဆူတၢ်ကစီၣ်န့ၣ်လီၤ. ဖဲအံၤန့ၣ် သမူသကိးသ့ၣ်နီၤ, ကတဲ Ukraine တၢ်ဂ့ၢ် ဒီးယဒုးနဲၣ်ဝဲဒၣ်တၢ်ဂီၤအသိးနီၤ. ကတဲဝဲဒၣ်တၢ်ဂ့ၢ်ဘၣ်ဃးဝဲဒၣ်လၢ တၢ်စုတၢ်ကဝဲၤလၢ Russia ဟးဒၣ်ဒီး Ukraine ခဲခဲအံၤန့ၣ် ဆူၣ်ထဲလဲၣ်နီၤ. အမဲရကၤတူၢ်ဘၣ်ဝဲဒၣ်လံ, ကီၢ်မုၢ်နုာ်တူၢ်ဘၣ်ဝဲဒၣ်လံ, အသ့ၣ်ညါလီၤအတၢ်ဂံၢ်စၢ်လံ တခါနီၤ ပကတဲကအု ဒီးဘၣ်ဃးလၢ hypersonic အတၢ်ဂ့ၢ်လၢ Russia သူဝဲဒၣ်ခဲခဲအံၤန့ၣ်နီၤ. ဒီးအဂၤတမံၤန့ၣ် Ukraine အတၢ်ဂ့ၢ်ကီသၢမံၤနီၤ, Ukraine အတၢ်ဂ့ၢ်ကီသၢမံၤလၢ ဘၣ်ကွၢ်ဆၢၣ်မဲာ်ဝဲဒၣ်ခဲခဲအံၤန့ၣ်, ဒီးတၢ်ဒုးန့ၣ် ကပှဲၤထီၣ်ဝဲဒၣ် 4 နံၣ်န့ၣ် ခဲကတလါနီၤ, ခဲကတလါန့ၣ် ကပှဲၤထီၣ်ဝဲဒၣ် 4 နံၣ်န့ၣ်လီၤ. ဒီးလဲၤတုၤလၢဖဲလဲၣ်, မ့ၢ်တုၤကီၢ်လၢတၢ်မၤနၢၤဧါ, မ့ၢ်အကီၢ်န့ၣ်လီၤစှၤဝဲဒၣ်ထဲလဲၣ်ထဲလဲၣ်, ဒီး Russia န့ၣ် ဒုးတၢ်ဆူၣ်မး, လီၤဆီဒၣ်ကလံၤကျါ, ကလံၤကျါတၢ်တသူကဘီယူၤဘၣ်, ကလံၤကျါလၢခးကၠိဒၣ်လၢမျိာ်နီၤ, ခးကၠိဒၣ်လၢမျိာ်န့ၣ် အတၢ်သၣ်ဖီခိၣ်န့ၣ် ကိးမုၢ်နံၤဒဲးန့ၣ် နနၢ်ဟူဘၣ်ဝဲဒၣ်လၢ Ukraine န့ၣ် Russia န့ၣ် ဟံးအါထီၣ်ဝဲဒၣ်တၢ်လီၢ်တက့ၢ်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 , ဒီး Russia န့ၣ် အဟံးအါထီၣ်ဝဲဒၣ် Ukraine အတၢ်လီၢ် လီၤဆီဒၣ်တၢ်လၢပကိးဝဲဒၣ် Donbas လၢန့ၣ်ခီပၤန့ၣ်န့ၣ်, Donbas Donetsk လၢန့ၣ်ခီပၤန့ၣ်နီၤ, တုၤဃီၤဝဲဒၣ်တၢ်လီၢ်လၢ area နီၤ, ဟီၣ်ကဝီၤလၢ Ukraine ဒီးအမဲရကၤမၤဝဲဒၣ်တၢ်အၢၣ်လီၤ agreement လၢတၢ်ဒုးမ့ၢ်ဝံၤန့ၣ် Ukraine န့ၣ် ကပျဲဝဲဒၣ်အမဲရကၤလဲၤခူၣ်လၢခူၣ်လ့ခူၣ် mine သ့ၣ်တဖၣ်န့ၣ်မ့ၢ်ဧါ, ဟီၣ်ကဝီၤသ့ၣ်တဖၣ်လၢအဝဲသ့ၣ်မၤပာ်စၢၤတၢ်အလီၢ်ပူၤန့ၣ် Russia ဟံးပၣ်ဃုာ်ဝဲဒၣ်တနီၤလံစ့ၢ်ကီးန့ၣ်လီၤ. အဝဲတခါအံၤ ကဟဲလၢလီၢ်ခံပတီၢ်ကတဲလီၤသးကလဲၤသ့ၣ်ညါမး. အဃိန့ၣ် ကိးမုၢ်နံၤဒဲးန့ၣ် Russia ခးတၢ်ဆူၣ်မး ခဲခဲအံၤန့ၣ် အဝဲ Ukraine န့ၣ် တၢ်ဂၢၢ်နီၤ, တၢ်ဂၢၢ်န့ၣ် minus 19 snow လီၤတၢ်လီၤတၢ်ဂိၢ်တၢ်ချံၣ်, ဒီးဘၣ်ဝဲဒၣ်ဒီး Russia အ Oreshnik လၢမျိာ်လၢပကိးဝဲဒၣ် hypersonic Oreshnik န့ၣ်လီၤ. ဒီးခဲခဲအံၤန့ၣ် Russia န့ၣ် ပတဲလဲၣ် မၤတဲကွၢ်သး ပာ်ကွၢ်သး ဒုးနဲၣ်ဝဲဒၣ်လၢ အ Oreshnik တခါအံၤန့ၣ် ပမ့ၢ်တဲန့ၣ် စၢကွၢ်န့ၣ်မ့ၢ်က့ၤ မၤနီၢ်ကီၢ်န့ၣ်မ့ၢ်က့ၤ, ဒီးဒ်သိးပတဲန့ၣ်နီၤ Russia တၢ်စုတၢ်ကဝဲၤ အမဲရကၤတၢ်စုတၢ်ကဝဲၤ Europe တၢ်စုတၢ်ကဝဲၤ Italy Germany France အတၢ်စုတၢ်ကဝဲၤန့ၣ် တၢ်လဲၤစၢပၠးဝဲဒၣ်လၢ Ukraine အတၢ်ဒုးပျီန့ၣ် ပှၤထံၣ်ဘၣ်ဖဲ ပှၤထံၣ်ဘၣ်ဝဲဒၣ်ဖဲဖဲန့ၣ်လၢ လဲၤတွံၢ်လီၤမး တမ့ၢ်လဲၤစးတွံၢ်လၢၤဘၣ် လဲၤတွံၢ်လီၤ. ဒ်သိးပတဲန့ၣ် တၢ်တ့ထီၣ်တၢ်စုတၢ်ကဝဲၤန့ၣ် နတဲလီၤဂ့ၤလီၤ ယတၢ်န့ၣ်ကဲအံၤလၢကဲန့ၣ်လီၤ. နမ့ၢ်တလီၤဝဲဒၣ်လၢလဲၤတွံၢ်ဘၣ်န့ၣ် တထံၣ်အနီၢ်ကီၢ်န့ၣ်တယာ်တဘၣ်ဘၣ်. ဒီးတၢ်နံၣ်ပှဲၤအံၤတၢ်လါပှဲၤလၢ Ukraine တၢ်ဒုးကပှဲၤထီၣ် 4 နံၣ်ခဲကတလါန့ၣ်နီၤ မ့ၢ်အဂံၢ်ဆူၣ်ဖဲလဲၣ် ကဂံၢ်စၢ်ဝဲလၢမၤတၢ်န့ၣ်ထဲလဲၣ် ဒီသဒၣ်ထဲလဲၣ်န့ၣ် ထံၣ်ဝဲပှဲၤမဲာ်ပှဲၤနါကိးဂၤဒဲးန့ၣ်လီၤ. အဃိန့ၣ် Europe မ့ၢ်ဂ့ၤ အမဲရကၤန့ၣ် စးထီၣ်တူၢ်ဘၣ်ဝဲဒၣ်လၢအါတၢ်တခါဒီး အမဲရကၤလီၤဆီဒၣ်မျိာ်လၢယူၤဝဲဒၣ်လၢကလံၤကျါန့ၣ်ဒီး third generation နီၤ လဲၤဝဲဒၣ်ဆူကီၢ်မုၢ်နုာ် လဲၤဝဲဒၣ်ဆူကီၢ်မုၢ်နုာ်မ့ၢ်ဂ့ၤ အမဲရကၤမ့ၢ်ဂ့ၤ Europe မ့ၢ်ဂ့ၤန့ၣ် သ့ၣ်တဖၣ်န့ၣ် အမဲာ်ညါသၢစးန့ၣ်လီၤ. အဝဲတၢ်ကစီၣ်ပာ်ဖျါဝဲဒၣ် သမူသကိးသ့ၣ် နမ့ၢ်လဲၤကွၢ်ဒီးလၢ နထံၣ်ဝဲဒၣ်လၢနမဲာ်ချံပူၤတနံၤနံၤ Ukraine ဘၣ်တၢ်ခးလၢ Russia အမျိာ်သ့ၣ်တဖၣ်န့ၣ် Ukraine အ defense န့ၣ် ဒီသဒၢန့ၢ်ဝဲဒၣ်ဆံးအါလဲၣ်န့ၣ် နကထံၣ်ဝဲဒၣ်ဖဲဖဲန့ၣ်န့ၣ်လီၤ. ခဲခဲအံၤန့ၣ် 19 degree minus လၢတၢ်ဂိၢ် ဘၣ်ကွၢ်ဆၢၣ်မဲာ်ဝဲဒၣ်ဒီး ကမျၢၢ်ဖိထံဖိဘၣ်ဆၢၣ်မဲာ်ဝဲဒၣ်ဒီး Russia အမျိာ်လီၤဆီဒၣ် Oreshnik နီၤ. ဒ်သိးပတဲန့ၣ်နီၤ တၢ်လီၢ်လၢအဝဲ ခီပညီတၢ်အိၣ်သးလၢအဂံၢ်စၢ်ဒ်သိးလၢတၢ်ဂုာ်ခးက့ၤန့ၣ် Russia ဟံးဝဲဒၣ်တၢ်ခွဲးတၢ်ယာ်လီၤ. လၢကခးတပျုာ်တၢ်လီၤဒီးခးဝဲဒၣ်န့ၣ်လီၤနီၤ. အဃိသတးန့ၣ်ဒီး အဝဲ ဖဲဖဲအံၤန့ၣ်နီၤ ဘၣ်မနုၤဃိလၢ ပတဲဝဲဒၣ်လၢ ကဲ အဝဲသ့ၣ်စးထီၣ်တူၢ်ဘၣ်ဝဲဒၣ်လဲၣ်န့ၣ် ယကဒုးနဲၣ်ဝဲဒၣ်တၢ်ဂီၤတဘ့ၣ်နီၤ. ခဲခဲအံၤန့ၣ် Ukraine န့ၣ် အဃ့ဝဲဒၣ်လၢ Ukraine န့ၣ် အဃ့ဝဲဒၣ်လၢအမဲရကၤနီၤ. မ့ၢ်အမဲရကၤန့ၣ် ဃ့န့ၢ်တမ့ၢ်လၢန့ၢ်လၢၤဘၣ်. တၢ်ဘၣ်မနုၤဃိလၢအမဲရကၤ တမ့ၢ်ဟ့ၣ်တၢ်စုတၢ်ကဝဲၤလၢၤဘၣ်န့ၣ်ဧါ. သနာ်က့လီၤဆီဒၣ်လၢသိၣ်မှံၤလၢယူရိၤသ့ၣ်တဖၣ်န့ၣ် ဃ့ဝဲဒၣ်လၢကဟ့ၣ်အါထီၣ်တၢ်စုတၢ်ကဝဲၤ လီၤဆီဒၣ် defense နီၤ. ခဲအံၤပကတဲဝဲဒၣ် defense တၢ်လၢ defense န့ၣ် အကဲ မျိာ်လၢအဒီသဒၢမျိာ်လၢဟဲယူၤသ့ၣ်တဖၣ်န့ၣ်မ့ၢ်နီၤ. အဝဲဃ့အါထီၣ်ဝဲဒၣ်လၢအဂ့ၤထီၣ်တစဲး အါထီၣ်တစဲး ဘၣ်မနုၤလဲၣ် ခဲခဲန့ၣ် တၢ်လၢအနးကတၢၢ်န့ၣ် ကွၢ်ဆၢၣ်မဲာ်ဝဲတန့ၢ်လၢၤဘၣ်. အဝဲဒၣ် Russia သူဝဲဒၣ်မျိာ်လီၤဆီဒၣ် Oreshnik hypersonic န့ၣ် လၢဟဲလီၤတဲာ်ဝဲဒၣ်လၢကီၢ်ပူၤန့ၣ် defense လၢအသူဝဲဒၣ်ခဲခဲကျါန့ၣ် သ့ၣ်ညါဝဲဒၣ်လၢဒီသဒၢတန့ၢ်လၢၤဘၣ်. နးဒိၣ်ဘၣ်န့ၣ်လီၤ. အဃိန့ၣ် ဟ့ၣ်လၢအဂ့ၤထီၣ် ဟ့ၣ်လၢအအါထီၣ် မ့ၢ်မတၤဒုလၢအဂ့ၤထီၣ်လဲၣ် မ့ၢ်မတၤဒုအါထီၣ်လဲၣ်. Defense လၢအဂ့ၤန့ၣ် အိၣ်ဝဲဒၣ် လီၤဆီဒၣ်ကီၢ်မုၢ်နုာ်ဒၣ်န့ၣ် အမဲရကၤတၢ်နီၤ. ဒီးခဲခဲအံၤပကတဲနီၣ်သး vs နီၤ ပကထိၣ်တြီၤနီၣ်သးလၢ information လၢပမၤန့ၢ်အီၤ information လၢပမၤန့ၢ်အီၤဒီး ပကတဲန့ၢ်လိာ်သးဒီးသုကစၢ်က့ၤဆိကမိၣ်က့ၤအီၤ မ့ၢ်မတၤဂံၢ်ဆူၣ်မတၤဂံၢ်စၢ်လဲၣ်န့ၣ် အိၣ်ဂ့ၤလၢသုစုပူၤန့ၣ်လီၤ. ကဲ အမဲရကၤအိၣ်ဝဲဒၣ်ဒီး defense လၢအဂ့ၤထီၣ်အဝဲဒၣ် သၢကလုာ် ပကိးဝဲဒၣ် မ့ၢ် HIMARS မ့ၢ်ဂ့ၤနီၤ Patriot မ့ၢ် HIMARS န့ၣ် အဖုၣ်လီၤ. HIMARS န့ၣ် အကံလိတအိၣ်ဒီး 90 ဆူဖီခိၣ်ဘၣ်မ့ၢ်နီၤ. အဝဲဒီသဒၢဆိတၢ်န့ၣ် ခးပိၢ်ဖးဆိတၢ်န့ၣ် ဒီးပကတဲဝဲလၢ Patriot မ့ၢ်ဂ့ၤ THAAD မ့ၢ်ဂ့ၤမ့ၢ်နီၤ ဖးဂ့ၤညါလံ. ဒီးဖးဂ့ၤညါလံ ပမ့ၢ်က့ၤကွၢ်တကပၤန့ၣ် အမဲရကၤန့ၣ် အတ့ကဘီယူၤ အတ့တၢ်မနုၤမတၤန့ၣ် စုကဝဲၤမျိာ်သ့ၣ်တဖၣ်န့ၣ် ဂ့ၤဒီဒိၣ်လီၤနီၤ တၢ်ပာ်လၢ number one လၢဟီၣ်ခိၣ်ချၢဒီဖျၢၣ်လီၤ. ဘၣ်ဆၣ်အတၢ်လီၤတူာ်ဝဲဒၣ်တခါလၢ hypersonic အတၢ်လီၤတူာ်ဘၣ်ဃးလၢမျိာ် အတၢ်လီၤတူာ်ဝဲဒၣ်ဘၣ်ဃးလၢ defense တၢ်မျိာ်လၢဒီသဒၢမျိာ် ဒ်သိးပတဲသ့ၣ်တဖၣ်န့ၣ်မ့ၢ်နီၤ. အဃိန့ၣ် ဖဲဖဲအံၤန့ၣ် နကထံၣ်ဝဲဒၣ်နီၤ ကဲ ခဲခဲအံၤန့ၣ် Russia န့ၣ် အ defense လၢအပီၢ်ထီၣ်လီၢ်ခံကတၢၢ်န့ၣ် အကိးဝဲဒၣ်လၢ S-500 နီၤ. ဒီးတၢ်လၢ Russia အ defense န့ၣ် နနၢ်ပၢၢ်အီၤညီညီလီၤ. အမ့ၢ်ကိးဝဲဒၣ် S-300 န့ၣ် အခးပိၢ်ဖးဆိတၢ်န့ၣ် အခးပိၢ်ဖးဆိတၢ်န့ၣ် 300 နီၤ. အမ့ၢ်ကိးဝဲဒၣ် S-400 န့ၣ် အခးပိၢ်ဖးဆိတၢ်န့ၣ် 400 ဒီးအမ့ၢ်ကိးဝဲဒၣ် S-500 န့ၣ် အခးပိၢ်ဖးန့ၢ်ဝဲဒၣ် 500 န့ၣ်လီၤ. ဒီးဖဲဖဲအံၤန့ၣ် ယကတဲဝဲဒၣ်ဆိလၢအမဲရကၤ ဒီးအဝဲကွၢ်ဝဲဒၣ်ဖဲစဲးဖိနီၤ, မ့ၢ်ဖျါရှဲယၤ လၢတပၤန့ၣ် အမဲရကၤလၢပၤ Russia နီၤ, Russia system ဒီးအမဲရကၤ system နီၤ. ကဲ accurate မ့ၢ်ဂ့ၤန့ၣ် မၤတၢ်ဂ့ၤဒိၣ်မး altitude လၢဖီၣ်တၢ်န့ၢ်ဆိပှဲၤအကံလိဆံးအါဆံးအါမ့ၢ်နီၤ. ကဲ ဖဲဖဲအံၤန့ၣ် နကထံၣ်ဝဲဒၣ်လၢ မ့မ့ၢ်လၢ max range န့ၣ်နီၤ ကအိၣ်ဝဲဒၣ်ဖဲ 200 လီၤ လီၤဆီဒၣ်တၢ် Patriot နီၤ. Patriot န့ၣ် ကအိၣ်ဝဲဒၣ် PAC-3 နီၤ, Patriot PAC-3 န့ၣ် အဝဲခးပိၢ်ဖးဆိတၢ် 70 ဆူ 200 နီၤ, 70 ဆူ 200 ဒီးမ့မ့ၢ်လၢအဝဲ ပကတဲလၢ max altitude နီၤ, max altitude စံးတၢ်န့ၣ်လၢ အကစီၤထီနီၤ, တၢ်လၢခးပိၢ်ဖးဆိတၢ်န့ၣ် အယူၤ ခီပညီအယူၤန့ၢ်အယံၤနီၤ, မ့မ့ၢ်လၢ altitude န့ၣ် လၢအကစီၤထီထီၣ်ဒီးဟီၣ်ခိၣ်မဲာ်ဖံးခိၣ်န့ၣ် ယူၤဝဲဒၣ်တုၤလၢ 150 ကံလိမ့ၣ်နီၤ. ဒီးလီၤဆီဒၣ်တၢ်လၢ THAAD မ့ၢ်နီၤ, ဒ်န့ၣ်အသိးလီၤ အဝဲ THAAD မ့ၢ်ဂ့ၤ Patriot မ့ၢ်ဂ့ၤန့ၣ်နီၤ အတၢ်န့ၣ်အယံၤကတၢၢ်န့ၣ် ကံလိ 200 လီၤ. တအါန့ၢ်ဝဲဒၣ် 200, 300 ဆူမဲာ်ညါန့ၣ်လၢၤဘၣ်မ့ၢ်နီၤ. ဒီးပမ့ၢ်က့ၤကွၢ်ကဒါဝဲဒၣ်ဆူအဝဲ Russia တခီမ့ၢ်နီၤ, ယမ့ၢ်တဲတဲဒီးသုကတဲလၢပတ Russia အတမ့ၢ်ဘၣ်, ဒီးအဝဲ information လၢတၢ်ဒုးနဲၣ်ဝဲဒၣ် တၢ်ပာ်ဖျါဝဲဒၣ်ဒ်န့ၣ်လီၤ. ဒ်သိးလၢ ပသ့ၣ်ညါထွဲမ့ၢ်နီၤ, မ့ၢ်အကဲလဲၣ်ဃီလဲၣ် အဂ့ၤဒိၣ်ဖဲလဲၣ်ခါလဲၣ်မ့ၢ်ဧါ. ကဲ မ့မ့ၢ်လၢအဝဲ Russia န့ၣ် ဒ်သိးပတဲကိး S-300, S-400, S-500 နီၤ, ခဲပတတဲလၢၤလၢအဝဲဒၣ် 300 လၢၤဘၣ်, ခဲကနံၣ်အဝဲ information န့ၣ် ပပာ်ဘၣ်ဒၣ်ဖဲ အဝဲဒၣ် 400 လီၤနီၤ. ကဲ 400 န့ၣ် န့ၢ်ဝဲဒၣ် အဝဲဒၣ် altitude နီၤ, near space န့ၣ် 200 တုၤလၢ 200 မ့ၢ်နီၤ လၢအကစီၤထီ, အကစီၤထီလၢ altitude ဒ်သိးပတဲဝဲဒၣ်လၢ အကစီၤတုၤဒီးဟီၣ်ခိၣ်မ့ၢ်နီၤ, altitude အကစီၤထီန့ၣ် 200, ဘၣ်ဆၣ်န့ၣ် မ့မ့ၢ်လၢအယူၤဝဲဒၣ်တၢ်ယံၤန့ၣ်လၢ ခးဆိတၢ်န့ၣ်န့ၣ် တုၤလၢ 400 တုၤလၢ 600 န့ၣ်လီၤ. အဝဲအံၤလၢပဘၣ်နၢ်ပၢၢ်ညီညီလၢ Russia န့ၣ် ကိးဝဲဒၣ် 400 န့ၣ် 400, 500 န့ၣ် 500 ကံလိမ့ၣ်မ့ၢ်နီၤ. ဒီးဖဲဖဲအံၤလၢယဒုးနဲၣ်လီၤတံၢ်သုတစဲးဖိလၢ ဖဲအံၤနီၤ ဖျါရှဲယၤ ကဲ ပှၤလၢဖးကလီၤဘၣ်ရၤကစၢ်ဖးက့ၤ မ့ၢ်တဖးဝဲပကတဲသးဖဲအံၤ feature န့ၣ် ကဲ US Patriot န့ၣ်နီၤ PAC-3 န့ၣ် THAAD မ့ၢ်ဂ့ၤန့ၣ် အဝဲသ့ၣ်ခးတၢ်န့ၣ် န့ၢ်ဝဲဒၣ်တုၤလၢ max range န့ၣ် 200 လီၤနီၤ, ဒ်သိးပတဲမ့ၢ်နီၤ, အအံၤလၢအဂ့ၤကတၢၢ်လီၤ, လၢအဂ့ၤကတၢၢ်လၢအမဲရကၤအိၣ်ဝဲဒၣ်န့ၣ် ခးတၢ်န့ၢ်တုၤ 200 ကံလိမ့ၣ်လီၤ. ဒီးမ့မ့ၢ်လၢ Russia န့ၣ်နီၤ ပကိးဝဲဒၣ်လၢ S-400 S-500 တၢ် compare ဝဲဒၣ် တၢ်ထိၣ်သတြီၤဝဲဒၣ် 400 500 န့ၣ် ဒ်သိးပတဲန့ၣ်မ့ၢ်နီၤ အဝဲ မ့မ့ၢ် Russia အတၢ်ဟီဒုန့ၣ် ခးပိၢ်ဖးဆိဒၣ်န့ၣ်တုၤလၢ 400 တုၤလၢ 600 ကံလိမ့ၢ်န့ၣ်လီၤ. လၢလီၤဆီဒၣ် S-400 500 S-600 ဒၣ်တၢ်တထီၣ်ဒံးဘၣ်နီၤ. အဃိသတးန့ၣ် လၢအံၤန့ၣ် လဲၤဝဲဒၣ်ဆူခံစးသၢစးမဲာ်ညါလၢအမဲရကၤမဲာ်ညါန့ၣ်လီၤ. ဒီးတမ့ၢ်ထဲအမဲရကၤတဲဘၣ် ဒ်သိးကကပကတဲနၤလၢ France တဲဒၣ်မနုၤလဲၣ်မ့ၢ်နီၤ. ဒီးဒ်န့ၣ်အသိးနီၤ လီၤဆီဒၣ်တၢ်လၢအဝဲ ယကက့ၤကဒါက့ၤလၢ တၢ်ဂီၤမူနီၤ မ့ၢ်တၢ်ထဲးဒီး message တဂၤလဲၣ် ဒီးဖဲဖဲန့ၣ်နီၤ France န့ၣ် တဲဝဲဒၣ်ကလဲၣ်ခီဒံး ကီၢ် France တဘ့ၣ်အိၣ်ဖဲလဲၣ် ယတထံၣ်လၢၤဘၣ်နီၤ ကွၢ်ကီလၢကီလၢကရ့ကဒါဝဲလီၤနီၤ ယကတဲလီၤ. ဒီးဒ်န့ၣ်အသိးလီၤနီၤ France ဒီးအဝဲကီၢ်ခိၣ် Macron တဲဝဲဒၣ်ကလဲၣ် ဆၢကတီၢ်ဘၣ်လံနီၤ ဆၢကတီၢ်ဘၣ်လံတဲလီၤဝဲဒၣ်လၢအကီၢ်နီၤ ဒ်သိးပတဲန့ၣ် တၢ်လၢပဒိၣ်ဖုဖုန့ၣ် အမၤတၢ်န့ၣ် အတမ့ၢ်ဝဲဒၣ်ဒ်သိးလၢ အထံဖိကီၢ်ဖိကမျၢၢ်မ့ၢ်ဂ့ၤ အ opposition party မ့ၢ်ဂ့ၤ အခိၣ်အနၢ်လၢ ကၠံထံခီၣ်ထံး ကၠံထွဲမ့ၢ်ဂ့ၤ ထံၣ်လီၤသးလီၤပလိာ်ခဲလၢာ်တမ့ၢ်ဘၣ်. သနာ်က့ဒ်လဲၣ်ဒ်လဲၣ် ပှၤလၢတၢ်ဆိကမိၣ်ဒိၣ်တၢ်န့ၣ်ကီၢ်ခိၣ်လီၤနီၤ. ဒီးတဲဝဲဒၣ်ဒ်အံၤ ဆၢကတီၢ်ဘၣ်လံလၢပဝဲဒၣ် Europe သ့ၣ်တဖၣ်အံၤ ဒီးလီၤဆီဒၣ်တၢ်လၢအပာ်လီၤသးလၢ super power လၢ Europe န့ၣ် Germany, France, Italy ပကဘၣ်တ့ထီၣ်ကဒီးဝဲဒၣ်တၢ်စုတၢ်ကဝဲၤလၢ အဃၢ တၢ်စုတၢ်ကဝဲၤလၢ လီၤဆီဒၣ်လၢမျိာ်နီၤ လီၤဆီဒၣ်လၢ missile မ့ၢ်အဝဲဒၣ် ballistic missile မ့ၢ် cruise missile whatever နီၤ missile တကလုာ်လုာ်န့ၣ်နီၤ ပကဘၣ်တ့ထီထီၣ်ဝဲဒၣ်ပတီၢ် တ့ဂ့ၤထီၣ်န့ၢ်ဝဲဒၣ်ပတၢ်အိၣ်ခဲခဲန့ၣ်လီၤ. Defense မ့ၢ်ဂ့ၤနီၤ ဘၣ်မနုၤလၢတၢ်လၢ defense နာ်က့န့ၣ်န့ၣ် နခးန့ၣ် နလိၣ်ဘၣ်မျိာ်လီၤ. အဝဲ defense တၢ်ဒီသဒၢန့ၣ် နလိၣ်မျိာ်စ့ၢ်ကီးလီၤ. တမ့ၢ်လၢအဝဲဒၣ်မျိာ်ယိယိလၢနခးဒီးကစၢ်လဲၤတမ့ၢ်ဘၣ်မ့ၢ်နီၤ. အဃိသတးန့ၣ်ဒီး ဆၢကတီၢ်ဘၣ်လံနီၤ ဒီးလၢအဝဲတဲဝဲဒၣ်ဒ်အံၤ ပကဘၣ်မၤဂ့ၤထီၣ် အဝဲဒၣ်ခဲခဲန့ၣ် ကီၢ်ခိၣ် Donald Trump န့ၣ် ခီၣ်ထံးခါတဲဝဲဒၣ်လၢ အသးကမၤရှဲမၤပျီဝဲဒၣ်တၢ်ဒုးတၢ်ယၤလၢ Russia Ukraine န့ၣ် လၢအညီညီဖိလီၤ လၢအချ့လီၤဒီးခဲန့ၣ် စးထီၣ်တူၢ်ဘၣ်ဝဲဒၣ်လံနီၤ. ထံရူၢ်ကီၢ်သဲးဒီးတဲတန့ၢ်ဘၣ်နီၤ လၢတၢ်စုတၢ်ကဝဲၤတခီပၤန့ၣ် ခဲခဲန့ၣ် Ukraine ဘၣ်ကကလီၤနီၤ ထံၣ်ဘၣ်ဝဲဒၣ်လၢအတၢ်စုတၢ်ကဝဲၤအ defense မ့ၢ်ဂ့ၤ ဒီးလၢအတၢ်စုတၢ်ကဝဲၤလၢ Europe မ့ၢ်ဂ့ၤန့ၣ် ခီပညီထံပှဲၤတန့ၢ်လၢၤဘၣ်. မ့ၢ်မးဒ်အံၤဒ်အံၤန့ၣ် အဝဲကလဲၤတက့ၢ်က့ၢ်က့ၢ်ဒီးတၢ်ဒုးလဲၤတဝံၤဝံၤနီၤ လၢန့ၣ်ဒုးဒီးသံသံဆါဆါ ယံာ်ထီၣ်ယံာ်ထီၣ်ဝဲဒၣ်န့ၣ်လီၤ. အဃိသတးန့ၣ်ဒီး France ကီၢ်ခိၣ်တဲဝဲလီၤဝဲဒၣ်ဒ်အံၤဝံၤလီၢ်ခံန့ၣ် ပှၤလၢအတထံၣ်ဃုာ်ဒီးအီၤဘၣ်န့ၣ် အိၣ်ဒီဒူၣ်. ဘၣ်မနုၤဃိလဲၣ် တၢ်လၢတၢ်ပာ်ဖှိၣ်တၢ်စုတၢ်ကဝဲၤအါ တၢ်တ့ထီၣ်တၢ်စုတၢ်ကဝဲၤအါန့ၣ် အကဲဝဲဒၣ် တမ့ၢ်တၢ်လၢဟီၣ်ခိၣ်ချၢဒီဖျၢၣ်ဟ့ၣ်ဂံၢ်ဘါဘၣ်နီၤ nuclear မ့ၢ်ဂ့ၤ မျိာ်မ့ၢ်ဂ့ၤန့ၣ် အိၣ်ဝဲဒၣ်တၢ်သိၣ်တၢ်သီသ့ၣ်တဖၣ်န့ၣ်လၢ ပဘၣ်ပာ်အီၤအစှၤကတၢၢ်ဖဲပပာ်သ့ ဖဲန့ၣ်ပမ့ၢ်က့ၤကွၢ်မုၢ်မဆါတနံၤညါ တၢ်ထၢဆူၣ်သုးမ့ၢ်ဂ့ၤ တၢ်ကတ့ထီၣ်တၢ်စုတၢ်ကဝဲၤမ့ၢ်ဂ့ၤ တၢ်တ့ထီၣ် nuclear န့ၣ်ဂ့ၤန့ၣ် မတၤဂၤမးတြီလီၤသးတန့ၢ်ဘၣ်နီၤ. တဂၤဂၤလၢအမ့ၢ်ထံၣ်ဝဲဒၣ်ဒုၣ်ဒါတၢ်ဆူၣ်လီၤန့ၣ် အဝဲမၤဆူၣ်ထီၣ်ခူသူၣ်ဝဲဒၣ်အိၣ်မ့ၢ်နီၤ လၢခဲကဲ global ဟီၣ်ခိၣ်ချၢလၢပအိၣ်မူခဲကဲလၢပှၤထံဒိၣ်ကီၢ်လဲၢ်သ့ၣ်တဖၣ်န့ၣ် မၤဝဲဒၣ်ဒ်န့ၣ် ဒီးလၢ Macron တဲဝဲဒၣ်တဖိန့ၣ် ပှၤတထံၣ်ဃုာ်ဘၣ်နီၤ ခိၣ်နၢ်မ့ၢ်ဂ့ၤ opposition party မ့ၢ်ဂ့ၤ ပှၤအိၣ်ဒီဒူၣ်လၢတထံၣ်ဃုာ်ဘၣ်. နမ့ၢ်မၤဒ်အံၤသၢပျၢၤန့ၣ် ကဲ နတၢ်ဆိကမိၣ်မ့ၢ်အိၣ်ဒီးနတၢ်ပညိၣ်န project မ့ၢ်ဝဲဒၣ်လၢ ကမၤဂ့ၤထီၣ်လီၤ ကတ့ထီၣ်ဒိၣ်ထီၣ်လီၤ ကတ့အါထီၣ်လီၤ တ့အၢထီၣ်တၢ်စုတၢ်ကဝဲၤသ့ၣ်တဖၣ်လီၤန့ၣ် ခီပညီ in case နီၤ အလီၢ်လၢနကမၤဝံၤတၢ်ဒုး နကကျဲၤတၢ်မုာ်တၢ်ခုၣ်န့ၣ် အတမုာ်ဘၣ် အတခုၣ်လၢၤဘၣ်အမဲာ်ညါန့ၣ်နီၤ အကနၣ်ထီၣ်ဝဲဒၣ်လၢတၢ်ကတဲသကိးတၢ်လၢထံရူၢ်ကီၢ်သဲးဆူမဲာ်ညါ နးထီၣ်နးထီၣ်ဝဲန့ၣ်လီၤ. တဂၤဂၤပာ်ဖှိၣ်တၢ်စုတၢ်ကဝဲၤ တဂၤတ့ဒိၣ်ထီၣ် တဂၤတ့အါထီၣ် ဒ်န့ၣ်အဖီခိၣ်မ့ၢ်နီၤ. အဃိသတးန့ၣ်ဒီး အဝဲသ့ၣ်ကဘၣ် finalize ဝဲဒ်အံၤနီၤ သးလီၤပလိာ်ကိးဂၤဒဲး ကိးဖုဒဲး သ့ၣ်တဖၣ်မ့ၢ်နီၤ ဘၣ်ဆၣ်သနာ်က့န့ၣ် ခဲကဲန့ၣ် လီၤဆီဒၣ်လၢ France, Germany ဒီး Italy န့ၣ် အဝဲသ့ၣ်သ့ၣ်ညါလီၤဝဲဒၣ်လံ ဒ်သိးပတဲ ကွၢ်တၢ်လိၤလိၤဆူ တၢ်ဒုးပျီပူၤလၢ Ukraine န့ၣ် တၢ်စုတၢ်ကဝဲၤလၢဟ့ၣ်လီၤဝဲ ကဘီယူၤလၢဟ့ၣ်လီၤဝဲ ထံပှဲၤန့ၢ်ဆံးအါလဲၣ်န့ၣ် အဝဲသ့ၣ် ခးမါဝဲဒွးဝဲ minus plus ဝဲဘၣ်လီၤမ့ၢ်နီၤ မ့ၢ်ဟဲထီၣ်လၢ minus ဟဲထီၣ်လၢ အဝဲဒၣ်အပီလက္ခဏာဒိၣ်လက္ခဏာ အဝဲသ့ၣ်သ့ၣ်ညါဝဲ ဒီးမ့ၢ်ဟဲထီၣ်လၢအနုာ်လက္ခဏာလၢ ယတၢ်စုကဝဲၤသ့ၣ်အါတပ့ၢ်အီၤဒီး ကဘၣ်မၤဂ့ၤထီၣ်န့ၣ်လီၤ. ဘၣ်မနုၤလဲၣ် ထံကီၢ်ခဲခဲအံၤန့ၣ် တၢ်ကတဲာ်ကတီၤတၢ်စုတၢ်ကဝဲၤသုးမုၢ်သံၣ်ဘိန့ၣ် မ့ၢ်တၢ်ဒီသဒၢအဂ့ၤကတၢၢ်လၢ အဝဲသ့ၣ်ဂီၢ်လီၤ. ဒီးထံရူၢ်ကီၢ်သဲးန့ၣ် အစံးတပံၤဒိၣ်ဒိၣ်ဘၣ်န့ၣ်လီၤ. ဒီးခဲခဲအံၤ ဖျါထီၣ်ညီဒီးကဘီယူၤ helicopter ဖိတဘ့ၣ် ယကတဲညီဃီဃီမ့ၢ်နီၤ. တၢ်တခါအံၤန့ၣ် အဝဲဒၣ် Proteus နီၤ အကဲဝဲဒၣ် Italy, Italy တ့ထီၣ်ဝဲဒၣ်အ helicopter တခါအံၤ လၢပှၤကညီတနီၤဘၣ်နီၤ, ပှၤကညီတနီၤဘၣ်န့ၣ်လီၤ. ဒီးတမ့ၢ်ဝဲဒၣ်လၢပှၤကဒီးပၠီၣ်ဒီးဟးလိာ်ကွဲတမ့ၢ်ဘၣ်, ပှၤတၢ်ကသူအီၤလၢ military တၢ်ကသူအီၤလၢသုးအဂီၢ်န့ၣ်လီၤ. ဒီးတၢ်ပညိၣ်မ့ၢ်တၢ်မနုၤလဲၣ်. ဒ်သိးပသ့ၣ်ညါလၢမုၢ်မဆါနံၤညါ ပှၤသူ AI ပှၤသူ hybrid ပှၤသူ high technology သ့ၣ်တဖၣ်န့ၣ် ဒ်သိးလၢကမၤလီၤစှၤဝဲဒၣ်တၢ်သးသမူ စံးဒၣ်န့ၣ် မ့ၢ်လဲၤလၢကစၢ်ဒီး ပှၤမ့ၢ်ခးလီၤတဲာ်သံဒီးသုးမ့ၢ်ဧါ, ဒီးပှၤနီၣ်ကဘီယူၤဖိမ့ၢ်ဂ့ၤ ပှၤနီၣ် helicopter ဖိမ့ၢ်ဂ့ၤ ကကဲထီၣ်ဘၣ်တဂၤဂၤ တၢ်ဘၣ် train အီၤမနုၤမနုၤမ့ၢ်ဧါ. အဃိန့ၣ် ကမၤလီၤစှၤဝဲဒၣ်ပှၤသးသမူသ့ၣ်တဖၣ်အဂီၢ်န့ၣ် အဝဲသ့ၣ်ဂုာ်ကျဲးစၢးတ့ထီၣ်ဝဲဒၣ် helicopter တဘ့ၣ်လၢတၢ်ဘၣ်နီၣ်လၢ AI ပှၤကညီတနီၤဘၣ်, ဒီး ကသူဝဲဒၣ်လၢတၢ်မနုၤလဲၣ် လီၤဆီဒၣ်လၢ ကဆှၣ်ဝဲဒၣ် တၢ်စုပီၣ်လဲၣ်ပူၤလၢလီၤဆီဒၣ်တၢ် submarine ကဘီထံလာ်သ့ၣ်တဖၣ်အဂီၢ်န့ၣ်လီၤ. ကဘီထံလာ်တနီၤနီၤန့ၣ် ပှၤတၢ်ကလူၤကွၢ်စူၣ်အီၤလၢ drone တၢ်ကလူၤကွၢ်စူၣ်အီၤလၢကဘီယူၤဟးဟံးတၢ်ကစီၣ် ဒီးတၢ်ကသူအီၤ မ့မ့ၢ်လၢအဘူးတံၢ်သ့ၣ်တဖၣ်န့ၣ် တၢ်ကသူအီၤလၢ helicopter မ့ၢ်နီၤ. အဃိန့ၣ် အဲကလံးန့ၣ် တ့ထီၣ်ဝဲဒၣ်ဒ်အံၤ စံးဒၣ်န့ၣ် နဟးဆှၣ်တၢ်ဆၢကတီၢ်မ့ၢ်ဧါ ဒုၣ်ဒါမ့ၢ်ထံၣ်နၤမ့ၢ်ခးလီၤတဲာ်နၤပူၤ မ့ၢ်ခးလီၤတဲာ်နာ်က့ထဲကဘီယူၤအီၤဒီးအပူၤအီၤဒီးပှၤကညီတအိၣ်နီတဂၤဘၣ် သုးတအိၣ်နီတဂၤဘၣ်ဟီဒီး ကစံးဝဲဒၣ်ပှၤသးသမူအဂီၢ်န့ၣ်လီၤ. အဝဲတခါ ဒီးတၢ်အိၣ်သးဒ်အံၤန့ၣ် ဟဲပၢၢ်ထီၣ်လၢအသီသီန့ၣ် ဒ်သိးတမူကီးသ့ၣ်န့ၣ်မ့ၢ်နီၤ ပှၤမၤလိန့ၢ်တၢ်ခဲလၢာ်လၢ Ukraine Russia အတၢ်ဒုးလီၤ. နက့ၤကွၢ်လၢမုၢ်ထီၣ်မ့ၢ်ဂ့ၤ တရူးမ့ၢ်ဂ့ၤ Kim Jong Un မ့ၢ်ဂ့ၤ North Korea South Korea မ့ၢ်ဂ့ၤန့ၣ် Taiwan မ့ၢ်ဂ့ၤန့ၣ် အဝဲသ့ၣ်ကွၢ်ဝဲဒၣ်တၢ်ဒုးတၢ်တဲာ်လၢ Ukraine န့ၣ်ခဲလၢာ်လီၤ. ပှၤထံၣ်ပှဲၤမဲာ်နီၤ အဝဲန့ၣ် လဲၣ်တွံၢ်ဆံးဆံးလီၤ. ဘၣ်မၤဒ်လဲၣ် ဘၣ်ကတီၤပာ်သးဒ်လဲၣ် မနုၤမတၤန့ၣ် ထံကီၢ်သ့ၣ်တဖၣ်န့ၣ် အိၣ်ကတဲာ်ကတီၤသးတၢ်လၢအကြၢးကတီၤဆိသ့ၣ်တဖၣ်န့ၣ် မၤဝဲဒၣ်န့ၣ်လီၤ. ဒီးဖဲဖဲအံၤ ကလဲၤဆူ ယတဲတၢ်မုၢ်ကတုၤဘျီ က့ၤကဒါလၢ Ukraine တၢ်ဂ့ၢ်စဲးဖိနီၤ ကဲခဲခဲန့ၣ် Ukraine န့ၣ် ဘၣ်ဝဲဒၣ်ဒီး Oreshnik နးမး အဃိသတးန့ၣ် Ukraine န့ၣ် ဃ့ဝဲဒၣ် defense ဃ့ဝဲဒၣ် က့ ဃ့ဝဲဒၣ်တၢ်မနုၤတၢ်တဘျုးမံၤလၢသိၣ်မှံၤသ့ၣ်တဖၣ်န့ၣ် ကဆဲးမၤစၢၤအီၤန့ၣ်လီၤ. ခဲခဲ Europe ဖးနးယါမုၢ်ကီးသ့ၣ်နီၤ Europe န့ၣ် တခီမ့ၢ်တခီမ့ၢ်ဒ်သိးပတဲမ့ၢ်နီၤ ဂၤဂီၢ်သးလၢအမဲရကၤကဒံကဒါဒီး လဲၤဂီၢ်ကဲကဲန့ၣ် ဒီးပတဲယဲဒီးလၢအနးတလၢတမ့ၢ်ဘၣ် ခီပညီတၢ်ဒီသူၣ်ဒီမှံၤတၢ်ဖီၣ်လိာ်စုန့ၣ် လဲၤသဃဲၤသဃဲၤမ့ၢ်နီၤ ဘၣ်ဆၣ်နာ်က့ဖဲ Trump ထီၣ်တဝီညါဒီး အတသဃဲၤလၢၤဘၣ် လၢအမဲရကၤဒီးဆီၣ်သနံးက့နီၤ ဒီးလၢစံးဘှီယဲအတၢ်ဒုးဖဲန့ၣ် လၢထံရူၢ်ကီၢ်သဲးအတၢ်ဒုးဖဲန့ၣ် geopolitics မနုၤမတၤ ဘၣ်ကွၢ်ဆၢၣ်မဲာ်တၢ်တခီပၤလံ ဘၣ်ကတဲာ်ကတီၤသးတခီပၤ ဒီးလၢ Russia တခီပၤတၢ်ဒုးလၢ Ukraine နာ်က့ ဘၣ်ကတဲာ်ကတီၤသး ဘၣ်မၤစၢၤကဒီးဒီး Ukraine အဃိန့ၣ် အတၢ်ဖးနးညါ အဃိသတးန့ၣ် Ukraine တဲဝဲဒၣ်လၢ ခဲခဲအံၤန့ၣ် ဆူမဲာ်ညါတအါသီဘၣ်န့ၣ်နီၤ Zelenskyy တဲဝဲဒၣ်လၢကပျဲလီၤဝဲဒၣ်အပှၤ လၢအပာ်ထီၣ်ဃာ်ဝဲဒၣ်လၢကျဲၤတၢ်သ့ၣ်တဖၣ်န့ၣ်မ့ၢ်နီၤ ကလဲၤဝဲဒၣ်ဆူအမဲရကၤ ကလဲၤထံၣ်လိာ်သးဒီး Donald Trump အကစၢ် Donald Trump အပှၤကတဲတၢ်မနုၤလဲၣ် ကမၤလီၤတံၢ်ဝဲဒၣ်ဘၣ်ဃးနီၣ်ဂံၢ်တၢ security guarantee နီၣ်ဂံၢ်ခံ ဘၣ်ဃးဝဲဒၣ်လၢ development လၢတၢ်ဒုးဝဲၤလီၢ်ခံမ့ၢ်နီၤ ဒီးတၢ်ဒုးဟီဒီးကဝံၤဆံး ပသ့ၣ်ညါဘၣ်ဆၣ်န့ၣ် လၢတၢ်ကတီၤဆိအဂီၢ်န့ၣ် လၢအမဲရကၤအၢၣ်လီၤလၢအဝဲသ့ၣ်ကမၤန့ၢ်ဝဲဒၣ် security guarantee လၢတၢ်ဒုးမ့ၢ်ဝံၤမ့ၢ်ဧါ လၢ Ukraine မ့ၢ်မၤဝဲဒၣ်တၢ်ပတုာ်တၢ်ခးလံဘျီဒ်န့ၣ် အမဲရကၤတဲဝဲဒၣ် ယကအုၣ်သး ယကအုၣ်ကီၤယသးလၢယကမၤန့ၢ်နၤတၢ်ဘံၣ်တၢ်ဘၢအဂၢၢ်ကျၢၤမ့ၢ်နီၤ အဂၢၢ်ကျၢၤနာ်က့န့ၣ် ဒ်သိးပတဲန့ၣ် Donald Trump မၤဝဲဒၣ်လၢ အကဖီကယူၤဖီယူၤအဃိန့ၣ် ခဲကဲန့ၣ် Ukraine န့ၣ် ဒုးတဖုဒုးလၢကျဲတဖုကျဲ ဃ့တဖုဃ့ အဃိန့ၣ် အဝဲကဘၣ်ဆဲးလဲၤဒံးဝဲဒၣ်အမၤလီၤတံၢ် ကဘၣ် follow up ဒ်သိးပတဲန့ၣ်မ့ၢ်နီၤ ကဘၣ်လူၤပိာ်ထွဲဝဲဒၣ်တၢ်လၢအမဲရကၤအၢၣ်လီၤဃာ်ဝဲဒၣ် security guarantee န့ၣ် မ့ၢ်တုၤလဲၤတုၤလဲၤန့ၣ် အမျးကယၤအါထီၣ်ကွၢ် လီၤစှၤဟးမ့ၢ်လီၤမၢ်ဘၣ်ဖုးဧါ သ့ၣ်တဖၣ်န့ၣ်လီၤ. ဒီးခံမံၤတမံၤဒီး ကမၤလီၤတံၢ်စ့ၢ်ကီးဝဲဒၣ်ဒီး တၢ်ဒုးမ့ၢ်ဝံၤန့ၣ် တၢ်ကဘၣ်မၤမူထီၣ်က့ၤ မၤဂုၤထီၣ်ပသီထီၣ်က့ၤဝဲဒၣ် Ukraine န့ၣ်လီၤ. အဝဲတခါဒ်သိးပတဲန့ၣ် ဟီဒီး ကွၢ်ကၠိဒုးတဘူးထီၣ်ဘူးလီၤဒီး ဘၣ်ဆၣ်န့ၣ် တၢ်ကတီၤဆိသးတပတီၢ်မ့ၢ်နီၤ အဃိသတးန့ၣ်ဒီး ကထံၣ်လိာ်သး ဒီးကရဲၣ်ကျဲၤဝဲဒၣ်န့ၣ်လီၤ. ဒီးဖဲဖဲအံၤန့ၣ် အဝဲ Russia န့ၣ်နီၤ အသူဝဲဒၣ်အ Oreshnik မျိာ်လၢခးလီၤတၢ်ဆူ Ukraine အကီၢ်ပူၤ ဒီးလၢအတၢ်အဝဲဒီသဒၢအထံအကီၢ်အဂီၢ်န့ၣ် အဝဲကွၢ်ပၠးဝဲဒၣ်ဘၣ်ဃးလၢအ S-500 နီၤ ဒ်သိးပကတဲဝဲဒၣ် S-500 တခါန့ၣ် ယကဒုးနဲၣ်သုတၢ်ဂီၤတဘ့ၣ်နီၤ ခီဖျိ မ့ၢ်အိၣ်ဖဲယၤ အိၣ်ဖဲလဲၣ်ခီဒံး S-500 န့ၣ် okay ဖဲနီၤ တၢ်လၢ defense န့ၣ်မ့ၢ် ပှၤတ့ဝဲဒၣ်အ design သ့ၣ်န့ၣ် အတကွၢ်ပသံးဘၣ်နီၤ. ကီၢ်ဖဲလဲၣ်ဖဲဘ့ၣ်လဲၣ်ဖဲလဲၣ်ဘ့ၣ်န့ၣ် အတ့ဝဲအ design သ့ၣ်တဖၣ်န့ၣ်န့ၣ် အါတက့ၢ်အလီၤပလိာ်လိာ်သးလၢ အိၣ်ဒၣ်လၢအကဲစီဒီးတၢ်ဖံးတၢ်မၤန့ၣ်လီၤဆီမ့ၢ်နီၤ. ပမ့ၢ်လၢ defense န့ၣ် ပှၤဆီလီၤဝဲဒၣ်အီထီၣ်အကိာ်ပူၤလီၤ. မ့ၢ်ဟဲဒီးအဝဲသ့ၣ်ခးလီၤမ့ၢ်နီၤ. အဃိသတးန့ၣ်ဒီး ဖဲ Russia တဲဝဲဒၣ်လၢလီၤဆီဒၣ်တၢ်သး S-500 နီၤ defense နီၤ တၢ်ဒီသဒၢမျိာ် 500 န့ၣ် can track နီၤ ခီပညီ မၤဟးဂီၤ check track န့ၣ် ဒ်သိးလၢလူၤပိာ်ထွဲ track ဝဲဒၣ် အမဲရကၤ အကဘီယူၤလၢအမ့ၢ်ဝဲဒၣ် F-22, F-35 ဒီး B-21 bomber နီၤ ကဘီယူၤတၢ်လီၤမ့ၣ်ပိၢ်လၢပကိးဝဲဒၣ် B-21 bomber န့ၣ်လီၤ. ဆဲးကွၢ်ဝဲဒၣ်သ့နီၤ track ကွၢ်ဝဲဒၣ်ဘၣ်လဲၤယူၤဖဲလဲၣ်ဖဲလဲၣ် ဒီးမၤဟးဂီၤဝဲဒၣ်သ့န့ၣ်လီၤ. အဝဲလၢ Russia တဲဝဲဒၣ်မ့ၢ်နီၤ လၢ Russia တဲဝဲဒၣ်ဒ်န့ၣ်အဖီခိၣ်ဒီး ဒ်သိးတဲအမဲရကၤန့ၣ် ဘၣ်ပာ်သူၣ်ပာ်သးဒီးအဝဲသ့ၣ်နာ်က့န့ၣ် ကဘၣ်မၤဂ့ၤထီၣ်ဝဲဒၣ်လီၤဆီဒၣ်လၢအ defense မ့ၢ်ဂ့ၤ ဒီးအမျိာ်လၢခဲခဲအံၤန့ၣ် third time မ့ၢ်နီၤ သၢစးတစးလၢအဝဲ Russia ခးဝဲဒၣ်တၢ်ဒီးတ့ထီၣ်ဝဲဒၣ်ခဲခဲအံၤန့ၣ်လီၤ. ဒီး Russia န့ၣ် တ့ထီၣ်ဒုးဝဲလၢအသီခိၣ်ကွ့ၢ်ကွ့ၢ်လီၤ တမူတကိးသ့ၣ် အတၢ်န့ၣ် တအိၣ်ဘှံးတအိၣ်သါဘၣ် ဒုးခီခီတ့ခီခီနီၤ တၢ်ကူၣ်ဒိၣ်ဝဲ တၢ်ကူၣ်ဒိၣ် ဒီးပှၤတၢ်ကူၣ်ယံာ်တကျါအံၤန့ၣ် အဝဲ ပကတဲလဲၣ်မ့ၢ်နီၤ ဟဲလီၤစၢၤဝဲဒၣ်လၢ communist ဟဲလီၤစၢၤဝဲဒၣ်လၢ dictator နီၤ သ့ၣ်တဖၣ်န့ၣ်လီၤ. ဒီးမ့မ့ၢ်လၢ democracy န့ၣ် အဝဲသ့ၣ်ဂုာ်ကျဲးစၢးလၢတၢ်မုာ်တၢ်ခုၣ်ထံရူၢ်ကီၢ်သဲးနာ်က့ ဖဲလၢမ့ၢ်ဘၣ်လီၤဘၣ်ကၠါဒီးဘၣ်ကၠါလီၤမ့ၢ်နီၤ. ဒီးလၢတၢ်အိၣ်သးဒ်အံၤအဖီခိၣ်န့ၣ် ယကက့ၤကဒါက့ၤလၢတၢ်ဂီၤမူတစဲးဖိနီၤ. ခဲခဲအံၤန့ၣ် Russia အိၣ်ဝဲဒၣ်ဒီးအမျိာ်လၢအဂ့ၤကတၢၢ်လၢလီၤဆီဒၣ်တၢ်အသူဝဲဒၣ်လၢတၢ်ဒုးလၢ Ukraine အကီၢ်ပူၤန့ၣ် အကိးဝဲဒၣ် Oreshnik လၢပတဲထီဘိအသိးမ့ၢ်နီၤ. ဒီးတၢ်လၢ Oreshnik န့ၣ် အချ့န့ၣ် အိၣ်ညါ15ဒီး20မးမ့ၢ်နီၤ. တမ့ၢ်လၢၤလၢ 10 time လၢၤဘၣ်နီၤ, တၢ်န့ၣ် 15ဒီး20 time ညါန့ၣ် ချ့တၢ်ဖဲန့ၣ်တလိၣ်တဲလၢၤဘၣ် နမူကီၢ်သ့ၣ်နီၤ, hypersonic မ့ၢ်အမံၤလၢ hypersonic နီၤ, အဃိန့ၣ် လၢယူၤထီၣ်လံန့ၣ် အကလုၢ်သီၣ်န့ၣ် လၢန့ၣ်န့ၣ် ပိၤထီၣ်လံ, ဒီးအတၢ်န့ၣ်ချ့တၢ်ဖဲညါန့ၣ် လၢ15-20စးန့ၣ် အဃိန့ၣ်န့ၣ် Ukraine တဲဝဲမၤတပ့ၢ်လၢၤဘၣ်, အဝဲ defend လၢပှၤဟ့ၣ်လီၤအီၤ Patriot သ့ၣ်တဖၣ်န့ၣ် တန့ၢ်လၢၤဘၣ်နီၤ, မၤတန့ၢ်လၢၤဘၣ်. အဃိသတးန့ၣ်ဒီး လီၤဘၣ်ယိၣ်ဒိၣ်မး, အဝဲမ့ၢ်ကမၤဒ်လဲၣ် ဒ်သိးပတဲန့ၣ် Europe မ့ၢ်ဂ့ၤ အမဲရကၤမ့ၢ်တၢ်မၤၡိးမးနီၤ, ကတ့ထီၣ်လၢသီခ့တမ့ၢ်အကကဲထီၣ်ဘၣ်. အဃိန့ၣ် ထံၣ်ဘၣ်ဝဲဒၣ်လၢအီၤ Russia လဲၤလၢတၢ်မဲာ်ညါပှဲၤမီလဲၣ် ပှဲၤစးလဲၣ်န့ၣ် အသ့ၣ်ညါဝဲဒၣ်လံ, ဒီးပှၤသ့ၣ်ညါဝဲဒၣ်လၢသီဒီး ကပိာ်စးထီၣ်လၢသီလီၤ. ဒ်န့ၣ်ဒီးပှၤခးလဲၤလိာ် ပှၤသူလဲၤလိာ် ပှၤယါလဲၤလိာ်လံ. ဒီးလၢတၢ်လီၢ်ခံလၢ Russia ပာ်ခူသူၣ်ဝဲဒီးတ့ထီၣ်ဝဲဒၣ်လၢအဂ့ၤဒ်ဒီး Oreshnik န့ၣ် ကအိၣ်ဒံးတဘျုးမံၤဒံး. အဝဲအံၤလၢပထံၣ်ဘၣ်ဝဲဒၣ် အဝဲတၢ်ထိၣ်သတြီၤဝဲဒၣ်လၢတၢ်အိၣ်သးမုၢ်မဆါန့ၣ်ဒီး ပကွၢ်တၢ်လိၤလိၤဆူ တၢ်ဒုးပျီဝဲလၢ Ukraine န့ၣ် ပသ့ၣ်ညါဝဲဒၣ်လီၤဆီဒၣ်တၢ်စုတၢ်ကဝဲၤ အတၢ်ပြၢလိာ်သးသ့ၣ်တဖၣ်န့ၣ်မ့ၢ်နီၤ. ကဲ ပိာ်ထွဲထီၣ်ခံလၢ ခဲခဲအံၤန့ၣ် Ukraine န့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်ဒီး တၢ်ဂ့ၢ်ကီသၢမံၤနီၤ. တၢ်ဂ့ၢ်ကီသၢမံၤလၢအတဲဝဲဒၣ် နီၣ်ဂံၢ်တၢန့ၣ် စ့တခါဒုး ပမ့ၢ်တဲတၢ်လီၢ်ကိးပူၤဒဲးဒီး စ့ စ့ စ့လီၤနီၤ. ခံ သုးနီၣ်ဂံၢ်, သၢ တၢ်အီၣ်ကဘျံးအီၣ်ကဘျၣ်. လၢတၢ်ဂ့ၢ်သၢမံၤဖီခိၣ်န့ၣ် Ukraine နာ်က့ အဝဲအလီၤတတြုး အလီၤသတြူးဝဲဒၣ်လၢတၢ်ဒုး လိၣ်ဘၣ်တၢ်ဂံၢ်တၢ်ဘါ, တၢ်ဂံၢ်တၢ်ဘါန့ၣ် ဘၣ်ဃးလၢသး ဖဲလၢပှၤထံ ယကတဲနၤ ဖဲလၢအဝဲ ထံကီၢ်လၢ ထံကီၢ်ဖဲလဲၣ်ဘ့ၣ်လဲၣ် နမ့ၢ်နၢ်ဟူဃီၤလၢနခိၣ်လၢနအီၣ်ကျီၢ်ကဲန့ၣ် ထံဖိကီၢ်ဖိလၢအမၤစၢၤဒၣ်မ့ၢ်ဂ့ၤ ထံဖိကီၢ်ဖိလၢအသးဆူၣ်မ့ၢ်ဂ့ၤ ဒီးပှၤသုးဖိလၢလဲၤဒုးတၢ်မ့ၢ်န့ၣ် အသးသဟီၣ်လီၤလီၤနီၤ တပျီၢ်လၢၤဘၣ်ဒီးလၢယါနီၤဒီးတၢ်ဆၢကတီၢ် လွံၢ်နံၣ်ကပှဲၤဒၣ်န့ၣ် အိၣ်က့ၤလၢ ခဲကအုလါလီၤ ဒ်သိးပတဲန့ၣ်မ့ၢ်နီၤ. အဃိန့ၣ် ခဲခဲန့ၣ် တၢ်လၢ Ukraine ဘၣ်ကွၢ်ဆၢၣ်ဝဲနီၣ်ဂံၢ်တၢစ့, စ့လၢဘၣ်မၤမနုၤလီၤ ဘၣ်ဃ့စ့န့ၣ် ဃ့လီၤ, ဃ့လၢသိၣ်မှံၤ ဃ့လၢယူဒိၣ်မနုၤနၤနီၤ လိၣ်ဘၣ်စ့လီၤ. ဘၣ်မနုၤလဲၣ် စ့အီၤဒ်န့ၣ် နကဘၣ်ဟ့ၣ်ပှၤသုးဖိလါလဲ တၢ်အီၣ်တၢ်အီ ကျိချံပှၤသၣ်လၢကစၢ်ဟးဃုပှ့ၤမနုၤမတၤနီၤ တၢ်လိၣ်တၢ်လဲၤအိၣ်ဒီဒူၣ်သမူသကိးသ့ၣ် ဒီးခဲအံၤစံးဘှီယဲဒိၣ်ဝဲတၢ်ဒုးအိၣ်မ့ၢ်ယါအဃိန့ၣ် လိၣ်ဘၣ်စ့ကဒီးန့ၣ်လီၤ. အဝဲတၢ်ဂ့ၢ်ကီခဲန့ၣ် မၤသးလၢဒ်သိးပတဲတၢ်ယံၤထီၣ် လၢညါဒီးအမဲရကၤမၤစၢၤ တီၤထါလီၤမ့ၢ်နီၤ. ဖဲလၢ Trump ထီၣ်ကဘျီဒီး အမဲရကၤတကနၣ်ဃုာ်လၢၤအဃိန့ၣ် လီၤတဖုးဝဲဒၣ်ဖးလီၤညါ. ဒီးထဲ Euro န့ၣ် ဒ်သိးပတဲန့ၣ် အကစၢ်ဂီၢ်ဖဲန့ၣ် အဘၣ်ကတီၤသးလၢ အမဲရကၤတၢ်ဘၣ်ကွၢ်ဆၢၣ်မဲာ်ဒီး Greenland ခဲအံၤမ့ၢ်ဂ့ၤ ဒီးခဲဆဲးမၤစၢၤဒီး Ukraine န့ၣ် အသ့ၣ်တဖၣ်န့ၣ်အီၤဒ်န့ၣ် ပကတဲမး အဝဲ ဒုးလီၤသတြူးဝဲဒၣ် Ukraine အတၢ်ဒုးတၢ်ယၤအသးသဟီၣ်သ့မ့ၢ်နီၤ. ဒီးခံသုးနီၣ်ဂံၢ်တဲဝဲဒၣ် ခဲကဲတၢ်ကစီၣ်ပာ်ဖျါဝဲဒၣ်လၢ Ukraine တခီပၤလီၤနီၤ. တူၢ်ဘၣ်ဝဲဒၣ်ဒီးသ့ၣ်ညါဝဲဒၣ်လၢ သုးန့ၣ် အိၣ်ခံကလုာ်နီၤ တမူတကိးသ့ၣ်, သုးန့ၣ် ခဲခဲန့ၣ် အစံၣ်ဖျိးအဟါမၢ်န့ၣ် ထီၣ်ဘးဝဲဒၣ်လၢခံကလီၢ်န့ၣ်လီၤ. ခံကလီၢ်န့ၣ်လီၤ စံၣ်ဖျိးနီၤ, ဒီးစံၣ်ဖျိးလၢတၢ်ဂ့ၢ်မနုၤလၢဒ်သိးပတဲန့ၣ်မ့ၢ်နီၤ, တၢ်ဘၣ်ကွၢ်ဆၢၣ်မဲာ်လၢတၢ်ဒုးယံၤထွဲအိၣ်က့ၤ, တဘၣ်သးဒုးဒၣ်ဝဲဒီးကအိၣ်က့ၤ က့ၤသ့ၣ်တလၢပှဲၤက့ၤဘၣ်ဒီး နၢ်ဟူဒီးခိၣ်နၢ်အီၣ်ဘျံးအီၣ်ဘျၣ်ဖဲန့ၣ် အဃိသတးန့ၣ်ဒီး တၢ်သ့ၣ်တဖၣ်ဖီခိၣ်န့ၣ်အီၤဒုဒီး တဲဝဲဒၣ် ကွၢ်နီၣ်ဂံၢ်နီၣ်ဒွးန့ၣ်မ့ၢ်နီၤ, ဒ်သိးလၢအဝဲသ့ၣ်စံၣ်ဖျိးဟးထီၣ်ဝဲလၢကီၢ်ချၢန့ၣ် စံၣ်လၢခီၣ်သ့ စံၣ်လၢထံသ့ ကွၢ်လၢစံၣ်တရၢန့ၣ် စံၣ်ဖျိးလီၤ အဝဲသ့ၣ်ခဲခဲအံၤန့ၣ်မ့ၢ်နီၤ, ထီၣ်ဘးဝဲဒၣ်အဂၤခံကလီၢ်န့ၣ်လီၤ. Ukraine လၢနကိးအသုးတအိၣ်အါဘၣ်ပျဲလံဒီးတၢ်ဒုးဆူၣ်က့ၤမ့ၢ်နီၤ, အဃိသတးန့ၣ်ဒီး Ukraine န့ၣ် အထၢဝဲဒၣ်သုးခံပတီၢ်နီၤ ကဲ 18နံၣ်တုၤလၢအနံၣ် 60 န့ၣ် ဘၣ်အိၣ်ကတီၤသးလၢတၢ်ဟ့ၣ်ဆိပာ်စၢၤအမံၤသၣ်လၢအဝဲသ့ၣ်န့ၣ် တၢ်မ့ၢ်လိၣ်အီၤန့ၣ် ကိးကဘၣ်ဟဲမ့ၢ်နီၤ, ခဲကဲဘၣ်သ့ၣ်တလိၣ်ဒံးဘၣ် လၢအလိၣ်ဆိလၢအဝဲသ့ၣ်အိၣ်လၢတၢ်ဒုးပျီပူၤဒီး နီၣ်ဂံၢ်ဟဲထီၣ်လၢဘၣ်လဲၤဒုးတၢ်တရၢန့ၣ်အီၤဒ်န့ၣ် 25နံၣ်တုၤလၢ 35နံၣ်, 25နံၣ်တုၤလၢ 35နံၣ်အဖၢဖုဒီး ပတဲတ့ၢ်မးလၢအိၣ်ဝဲဒၣ် ဘူးဒိတစဲးဖိတၢ်ကကိးဆိအီၤမ့ၢ်နီၤ, တၢ်ကိးဆိအီၤသ့ ဒီးအလဲၤဆိပာ်စၢၤလၢတၢ်မဲာ်ညါလံ န့ၣ်တဖှဲး, ဒီးလၢအဝဲတၢ်ဟ့ၣ်ပာ်စၢၤနီၣ်ဂံၢ်လၢအဝဲသ့ၣ်န့ၣ် တဘၣ်စံၣ်ဘၣ်တဘၣ်ဟးဘၣ် ကဘၣ်အိၣ်ကတီၤသးန့ၣ် 18နံၣ်တုၤဝဲဒၣ်လၢနံၣ် 60, မ့ၢ်နံၣ် 60န့ၣ် လဲၤဒုးဒၣ်ယီၤကျိကဲလၢက နာ်က့ဂံၢ်ဆူၣ်ဘါဆူၣ်ကျါလၢကကဲအသိးနီၤ, သနာ်က့ဒီး ပှၤလၢအစံၣ်ဖျိးခဲခဲန့ၣ် ပာ်ဝဲဒၣ်ဒီးလၢအအိၣ်တၢ်ဒုးပျီကစံၣ်တနီၤက့, ဒီးလၢပှၤဟ့ၣ်ပာ်စၢၤအမံၤလၢ အကဘၣ်ဟဲဒုးဒၣ်ဆူမဲာ်ညါက့ ပှၤကကိးအခါဖဲလဲၣ်န့ၣ် စံၣ်ပာ်စၢၤအိၣ်တနီၤက့နီၤ, ဒီးအဟါမၢ်ကွံာ်ဝဲဒၣ်န့ၣ်လီၤ, ဟါမၢ်ကွံာ်ဝဲဒၣ်န့ၣ်လီၤ. ဒီးဘၣ်မနုၤဃိလဲၣ် တၢ်ဒ်အံၤန့ၣ် သမူသကိးသ့ၣ်လၢဟီၣ်ခိၣ်တၢ်ဒုးခံဘျီဝံၤအလီၢ်ခံန့ၣ် ထံကီၢ်လၢအပာ်လီၤသးလၢ အဝဲသ့ၣ်လဲၤဝဲဒၣ်လၢ democracy သနူသ့ၣ်တဖၣ်န့ၣ် တၢ်ဘျၢတၢ်သိၣ်တၢ်သီသနူတအိၣ်ဝဲဒၣ်လၢကဘၣ်ဖီၣ်ဆူၣ်သုး ကဘၣ်မၤဆူၣ်သုးဘၣ်. သနာ်က့န့ၣ် မ့ၢ်တုၤလၢတၢ်အိၣ်သးလၢအပတီၢ်ဒ်သိးလၢ Ukraine ဘၣ်ကွၢ်ဆၢၣ်မဲာ်ခဲန့ၣ် တဖီၣ်ဆူၣ်ဘၣ်ကသ့ဧါ. ဘၣ်ဖီၣ်ဆူၣ်လီၤနီၤ. တၢ်နလိၣ်ဘၣ်နကဘၣ်ဒုးနီၤ, နငါသုးတၢ်ချၢဒီးဟဲဒုးကဲနၤလံက့နီၤ, နငါဒီးနက့တအိၣ်ဒီးယုၢ်က့ဘၣ်ဒီး တမ့ၢ်လၢပှၤကဟဲ တအိၣ်ဒီးထၢဒီးနကစၢ်ထံဖိကီၢ်ဖိဘၣ်, ကစၢ်ထံအဝဲအံၤန့ၣ် ယဟီၣ်ခိၣ်အဝဲ ယကီၢ်ယသွံၣ်ယညၣ်နီၤ, ဟ့ၣ်လီၤဝံသးလၢထံကီၢ်ပှၤကလုာ်အဂီၢ် တနီၤလၢသးသဟီၣ်အိၣ်က့န့ၣ်မ့ၢ်နီၤ. အခါန့ၣ် ပနၢ်ပၢၢ်လီၤ. နမ့ၢ်တုၤလၢတၢ်အိၣ်သး Ukraine ဘၣ်ကွၢ်ဆၢၣ်မဲာ်န့ၣ် အဝဲသ့ၣ်ဘၣ်စးထီၣ်ဖီၣ်ဆူၣ် မ့ၢ်ဘၣ်ထၢဆူၣ်ထၢဆူၣ် မ့ၢ်ဘၣ်မၤဃံးထီၣ်တၢ်သိၣ်တၢ်သီလၢပှၤသ့ၣ်တဖၣ်န့ၣ် ဟးထီၣ်တၢ်ချၢန့ၣ်ဘၣ် နမ့ၢ်စံၣ်ဖျိး အနမ့ၢ်န့ၣ်စံၣ်ဖျိးအိၣ်ဒံးမ့ၢ်နီၤ ဒ်သိးပတဲန့ၣ်မ့ၢ်နီၤ. အဃိလၢတၢ်အိၣ်သးတခါအံၤဖီန့ၣ် Ukraine ဘၣ်ကွၢ်ဆၢၣ်မဲာ်ဝဲဒၣ်အဃိန့ၣ် ထဲပွဲလၢတၢ်ဒုးပျီပူၤလၢ front line န့ၣ် တန့ၢ်လၢၤစ့ၢ်ကီးဘၣ်န့ၣ်လီၤ. တန့ၢ်အါအါလၢၤဘၣ်န့ၣ်လီၤ. အဝဲအံၤ တၢ်ဂ့ၢ်တမံၤစ့ၢ်ကီး ပၣ်ဃုာ်ဝဲဒၣ်လၢ Ukraine တၢ်ဒုးန့ၣ် အဝဲဒၣ်ဖျါသးလၢအဂံၢ်စၢ် အဂံၢ်စၢ်လီၤစၢ်လီၤစၢ်လီၤ လၢတၢ်ဂ့ၢ်တဘျုးမံၤအကျါန့ၣ် ပၣ်ဃုာ်စ့ၢ်ကီးဝဲဒၣ်တၢ်တမံၤစ့ၢ်ကီးန့ၣ်လီၤ. ဒ်သိး ပတဲ ပဟ့ၣ်ဒၣ်နီၤ ပဟ့ၣ်ဒၣ်ဒိ ဒ်သိးလၢထံကီၢ်လၢအမ့ၢ်တဘၣ်ကွၢ်ဆၢၣ်မဲာ်ဝဲဒၣ်လၢတၢ်ဒုးတၢ်ယၤဘၣ်န့ၣ် အဒိဒ်သိးလၢ ယဟ့ၣ်ဒၣ်ဒိဒ်သိးလၢ Canada ခဲခဲမ့ၢ်နီၤ. Canada ခဲအံၤဒုးတမၤတၢ်ဒုးဒီးပှၤကညီနီတဂၤ မ့ၢ်အမဲရကၤကဒုးအလၢ အမဲရကၤဒုး ပတသ့ၣ်ညါလီၤတံၢ်ဘၣ်. သနာ်က့လၢတၢ်လၢ Canada အဝဲတအဲၣ်တၢ်ဒုးတၢ်ယၤ တမၤဃုာ်တၢ်နီတမံၤဘၣ်. ဒီးအသုးတအိၣ်အါစ့ၢ်ကီးဘၣ် တအိၣ်ဘၣ်မ့ၢ်ဘၣ်အိၣ် ဘၣ်မနုၤဃိလၢအသုးတအိၣ်အါဘၣ်လဲၣ်. တၢ်လၢ Canada ဟီဒီး ခီဖျိသးလၢ တဘၣ်ဒုးဒီးပှၤနီတဂၤဘၣ် တအံးလီၤသးဒီးပှၤနီတဂၤဘၣ်နီၤ. အအဲၣ်တၢ်မုာ်တၢ်ခုၣ်အဃိန့ၣ် အတလိၣ်ဘၣ်စ့ၢ်ကီးသုးအါဘၣ် အတလိၣ်ဘၣ်စ့ၢ်ကီးကဘီတၢ်ကဘီယူၤတအိၣ်ဘၣ်နီၤ. အဝဲဒၣ်ထဲန့ၣ်ညါဘၣ် ဒီးအတအိၣ်ဘၣ်တမ့ၢ်ဘၣ်အိၣ် ဝဲဒၣ်တၢ်လၢ Canada န့ၣ် နကကဲဘၣ်သုးတဂၤဂၤ တမ့ၢ်တၢ်လၢအညီဘၣ် တလိၣ်လၢပှၤဟဲဖီၣ်ဆူၣ်နၤ ပှၤမၢဆူၣ်နၤ ပှၤဟ့ၣ်နၤနီၣ်ဂံၢ်ဘၣ်နီၤ. နကကဲဘၣ်အဂီၢ်န့ၣ် နဘၣ်တီၣ်ထီၣ် နဘၣ်ထီၣ်တၢ်မၤလိ နမ့ၢ်တဖျိဘၣ် နတကဲဘၣ်ညီညီဘၣ်မ့ၢ်နီၤ. အတမၤအသးဒ်သိးလၢ ဟ့ၣ်ဒၣ်ဒိအမဲရကၤမ့ၢ်ဂ့ၤ ထံကီၢ်တနီၤနီၤမ့ၢ်ဂ့ၤမ့ၢ်နီၤ အဝဲအလီၤဆီတစဲးဖိ ဟ့ၣ်ဒၣ်ဒိ မုၢ်တနံၤ မ့ၢ်ဘၣ်လၢတၢ်ဖံးဆၢဒီးအမဲရကၤ မ့ၢ်သးခးလီၤညီသးပှၢ်တၢၢ်ဟီဒုဒီး အဝဲ ဘၣ်သ့ၣ်သ့ၣ် အကဘၣ်စးထီၣ် ဖီၣ်ဆူၣ်သုးစ့ၢ်ကီးလီၤနီၤ. တလိၣ်လၢလဲၤတီၣ်ထီၣ်လၢၤဘၣ်. ခဲခဲန့ၣ် နတီၣ်ထီၣ်နကကဲဘၣ်တဂၤ တမ့ၢ်တၢ်လၢအညီဘၣ် Canada န့ၣ်. သနာ်က့တုၤလၢမ့ၢ်ဆၢကတီၢ်မ့ၢ်ဘၣ်တုၤဘၣ်ဖဲန့ၣ်ဒီး ဘၣ်သ့ၣ်သ့ၣ်လၢပှၤကဟဲဟ့ၣ်နၤလံ နကဘၣ်လဲၤလီၤမ့ၢ်နီၤ. အန့ၣ်တခါ အဃိသတးန့ၣ်ဒီး အဝဲလၢတၢ်အိၣ်သးခဲအံၤလၢ Ukraine ဘၣ်ကွၢ်ဆၢၣ်မဲာ်ဝဲဒၣ်မ့ၢ်နီၤ. ဖဲမုၢ်ကအိၣ်ပှၤတဂၤဟဲသံကွၢ်ယၤတဲဝဲဒၣ်လၢ Canada န့ၣ် Canada န့ၣ် ခဲခဲန့ၣ် အဝဲမၤသကိးတၢ်ဖီၣ်လိာ်စုတတရူးဧါ. ယတဲအီၤမ့ၢ် ယထံၣ်တၢ်ကစီၣ်တခါန့ၣ် ယတန့ၢ်တဲဘၣ်ဒံးဘၣ်. ခဲခဲန့ၣ် တၢ်ဆီတလဲဖးဒိၣ်ညါနီၤ သမူသကိးသ့ၣ် အပူၤကွံာ်န့ၣ် ယကတဲစဲးဖိ Canada န့ၣ် ဒီးအမဲရကၤန့ၣ် ပုၢ်တဂၤဝဲၢ်တဂၤမ့ၢ်ဧါ ဒ်သိးပတဲန့ၣ် လၢစံးဘှါယဲၢ် လၢထံရူၢ်ကီၢ်သဲး လၢမနုၤအမတၤ တၢ်လၢအမဲရကၤမၤန့ၣ် ပိာ်အမဲရကၤခံ တၢ်လၢအမဲရကၤ တအ့ၣ်လိာ်သးဘၣ်မ့ၢ် မ့ၢ်ဧါ. အဃိန့ၣ် ကနၣ်လိာ်သးပုၢ်တဂၤဝဲၢ်တဂၤ ဟ့ၣ်ကူၣ်ဟ့ၣ်ဖးလိာ်သး ဒီးစံးဘှါယဲၢ်မၤသကိးမ့ၢ်ဧါ. သနာ်က့ခဲခဲ ခီဖျိလၢ Trump တဂၤ အတၢ်နုာ်အတၢ်မတၤသုသ့ၣ်ညါလီၤမ့ၢ်နီၤ ပတတဲအါလၢၤဘၣ်. အဖီခိၣ်န့ၣ် Canada တဲလံနီၤ Mark Carney Canada ကီၢ်မၤတဘ့ၣ်လၢၤဘၣ် ပီၣ်တသ့လၢၤဘၣ် ပီၣ်မး နမ့ၢ်ပီၣ်တသ့လၢၤဘၣ်ဒီး နကဘၣ်လုၢ်အီၣ်နထံဖိကီၢ်ဖိ နကဘၣ်မၤတၢ်ဖံးတၢ်မၤဒီး ဘၣ်ဃုာ်သကိးလၢအသီန့ၣ် ခဲခဲန့ၣ် shake hand လံနီၤ ခဲခဲန့ၣ် Canada ဒီး အဝဲဒၣ်တရူးန့ၣ် ဖီၣ်လၢကံလံ shake hand လံနီၤ စံးဘှါယဲၢ်ကမၤသကိးဝဲဒၣ်နီၤ အဝဲဒၣ်ထုးထီၣ်ကွံာ်အမဲရကၤ မ့ၢ်အမဲရကၤထုးထီၣ်အီၤဒ်ဒီး သုကစၢ်က့ၤဆိကမိၣ် ခီဖျိသးလၢ ပြဿနာ ဟဲစးထီၣ်သးလၢမနုၤလဲၣ်န့ၣ် သုသ့ၣ်ညါပာ်စၢၤလံမ့ၢ်နီၤ. ခဲခဲန့ၣ် အဝဲဒၣ် အမဲရကၤဒီး sorry Canada ဒီးတရူးန့ၣ် ဖီၣ်လၢကံလံနီၤ. တမ့ၢ်ဖီၣ်လၢကံလၢ အဝဲဒ်သိးလၢတၢ်ဂုၤတၢ်ဂၤဖီၣ်လၢကံန့ၣ် တဘၣ်ကွၢ်စူၣ်ဒံးမ့ၢ်နီၤ ဒုၣ်ဒါ ဘၣ်မနုၤလဲၣ် တၢ်လၢ Canada န့ၣ် အဝဲအဒုၣ်ဒါတအိၣ်ဘၣ် ဒီးအဝဲ ပကတဲလဲၣ် ခဲခဲအဝဲဖီၣ်လၢကံဒီးတရူးန့ၣ် လၢစံးဘှါယဲၢ်န့ၣ် ကမၤသကိးအီၣ်သကိး ခဲခဲန့ၣ် တရူးကဟဲဘျၢလီၤကျိၣ်စ့ဒီဒူၣ်ထဲလၢ Canada ဒီးလီၤဆီဒၣ်တၢ်သိလ့ၣ်ကါသ့ၣ်တဖၣ်လၢဟဲဝဲဒၣ်လၢ Asia န့ၣ်မ့ၢ်နီၤ electric ကါ တရူးတ့ထီၣ်ဝဲဒၣ် electric ကါ BYD ခါန့ၣ် တၢ်ကစး ပကထံၣ်ဆူမဲာ်ညါန့ၣ် ပကစးထီၣ်ထံၣ်ဘၣ်ဝဲဒၣ်လၢ တၢ်ကစးထီၣ်ဆါအီၤ တၢ်ကစးထီၣ်နီၤလၢကီၢ် Canada အပူၤန့ၣ်လီၤ. အဝဲန့ၣ်ဘျီဒ် Tesla ဒီးအမဲရကၤတၢ်မ့ၢ်ဧါ Tesla ဒၣ်ဒီး ဘၣ်သ့ၣ်သ့ၣ်ပှၤတသိအါလၢၤဘၣ်ဒီး ပကသိတရူးဂ့ၤတဂ့ၤဒ်ပတသ့ၣ်ညါဘၣ်. အဝဲလၢပတဲဝဲဒၣ်လၢတၢ်မၤသကိးဝဲဒၣ်ဆူမဲာ်ညါ တပတီၢ်လၢစးထီၣ်အသးလံနီၤ တမၤကြီကြီအသးစ့ၢ်ကီးဘၣ်ဒီး တကြီမၤဂ့ၤတမၤဂ့ၤ ဆၢကတီၢ်ဘၣ်လၢဘၣ်ဆီတလဲလီၤဒီး ဘၣ်ဆီတလဲလီၤမ့ၢ်ဧါ. အဃိန့ၣ်ဒီး ခဲခဲန့ၣ် တရူးဒီး Canada စးထီၣ်ဖီၣ်လၢကံဒီးမၤသကိးဝဲဒၣ်စံးဘှါယဲၢ်မုၢ်ကျိၤဝဲၤကွာ် ဒီးတၢ်ဂုၤအဂၤအိၣ်ဝဲဒၣ်ဒီဒူၣ်ထဲန့ၣ်လီၤနီၤ. ဒီးခဲခဲအံၤ နကထံၣ်ဝဲဒၣ်လၢတၢ်တဂၤအံၤညါဘီၣ်ဖီၣ်ဖိလီၤ သမူသကိးသ့ၣ်နီၤ လၢ တၢ်တဂၤအံၤမ့ၢ်နီၤ အဝဲန့ၣ်အမံၤဝဲဒၣ်လၢ Fedorov မ့ၢ်နီၤ. Fedorov န့ၣ် ခဲခဲန့ၣ် အဝဲကဲထီၣ်က့ၤဝဲဒၣ် Ukraine အ defense အခိၣ်နီၤ. အ defense အခိၣ်လၢညါတဂၤန့ၣ် ကီၢ်ခိၣ် Zelenskyy ပှၤစံးဝဲဒၣ် corruption မ့ၢ် ယတဲဒၣ်မ့ၢ်ကအိၣ်တ့ၢ်လၢ corruption တၢ်ဂ့ၢ်တခါနီၤ. Corruption တၢ်ဂ့ၢ်န့ၣ် ယတတဲအါလၢၤဘၣ်နီၤ ပသ့ၣ်ညါပာ်စၢၤလံ ပတဲတဘျီဘျီလံ. ခီဖျိသးလၢ corruption တၢ်ဂ့ၢ်အဃိန့ၣ်မ့ၢ်နီၤ တၢ်ထံၣ်န့ၢ်ဝဲဒၣ်လၢအပူၤကွံာ် Ukraine အ defense အခိၣ်တဂၤန့ၣ် အပၣ်ဃုာ်လၢပှၤသီပှၤကျါ အဃိန့ၣ်တၢ် track အီၤ အဃိန့ၣ်တၢ်ထုးထီၣ်ကွံာ်လၢအလီၢ်လၤ ဒီး Zelenskyy ပာ်ထီၣ်က့ၤဝဲဒၣ်လၢတၢ်တဂၤအံၤ မ့ၢ်တဲဒၣ်ချ့လၢ Zelenskyy ပာ်ထီၣ်က့ၤဝဲဒၣ်တၢ်တဂၤအံၤမ့ၢ်နီၤ အညါဘီၣ်ဘီၣ်ဖိလီၤနီၤ. အအိၣ်ဝဲဒၣ် 35 နံၣ်လီၤနီၤ, အဝဲ 35 နံၣ်လီၤ, အဝဲကမ့ၢ်ဝဲဒၣ်ပှၤလၢ အညါဘီၣ်ကတၢၢ်လၢအကဲထီၣ်ဝဲဒၣ် Ukraine အ defense မ့ၢ်နီၤ, အသုးတၢ်ဒီသဒၢ ထံကီၢ်သုးတၢ်ဒီသဒၢအခိၣ်ဒိၣ်ကတၢၢ်န့ၣ်လီၤ. ဒီးအဝဲအိၣ်ဝဲဒၣ်ဒီးအ skill တၢ်ကူၣ်ဘၣ်ကူၣ်သ့ဒီးတၢ်ပညိၣ်လၢအဂ့ၤဒိၣ်မး, ပာ်ထုးထီၣ်အဝဲလီၢ်လံၤတဂၤ ပပာ်ထီၣ်ဝဲတဂၤညါဘီၣ်ဘီၣ်ဖိလီၤ. ဒီးအဝဲတၢ်ပညိၣ်န့ၣ် ခဲခဲန့ၣ် Ukraine န့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်သုးနီၣ်ဂံၢ်မ့ၢ်ဧါ, နီၢ်ကျိၣ်စ့, အဃိန့ၣ် အဝဲဒ်သိးလၢကစံးဘၣ်စ့ ကစံးဘၣ်ဝဲဒၣ်ပှၤသးသမူအဂီၢ်န့ၣ် အဝဲန့ၣ်ကဲဝဲဒၣ်ပှၤတဂၤလၢ idea လၢ ဒုးအိၣ်ထီၣ်ဝဲဒၣ် drone, drone ဒ်သိးလၢ drone လၢဟီၣ်ခိၣ်လိၤမ့ၢ်ဂ့ၤ, drone လၢမူကပိာ်လိၤမ့ၢ်ဂ့ၤ, drone လၢထံလာ်မ့ၢ်ဂ့ၤန့ၣ် အဝဲကဲပှၤတဂၤလၢ ခဲခဲန့ၣ် လၢ Ukraine အကီၢ်ပူၤန့ၣ်နီၤ တၢ်လီၢ်အတီၤ 500 ဘျဲၣ်, တၢ်လီၢ်အတီၤ 500 ဘျဲၣ်လၢပကတဲတ့ၢ်မးလၢမ့ၢ် အဝဲ company အလီၢ်သ့ၣ်နီၤ လၢအဝဲသ့ၣ်ဂုာ်ကျဲးစၢးတ့ထီၣ်ဝဲဒၣ် drone, drone ယူၤ drone လၢခိ drone လၢထံသ့ၣ်တဖၣ်န့ၣ်န့ၣ် အတီၤ 500 ဘျဲၣ် လၢအဝဲသ့ၣ် focus ဝဲဒၣ်လၢကသူအါဝဲဒၣ်လၢ drone, တၢ်ဒုးတဝံၤဘၣ်မ့ၢ်ဂ့ၤ တၢ်ဒုးမ့ၢ်ဝံဆူမဲာ်ညါမ့ၢ်ဂ့ၤန့ၣ် ဒ်သိးလၢ ဘၣ်မနုၤလဲၣ် drone န့ၣ် အမၤစၢၤဝဲဒၣ်ပှၤသုးဖိသးသမူနီၤ, တၢ်လီၢ်လၢနကလဲၤဝံတၢ်မ့ၢ်ဂ့ၤ တၢ်လီၢ်နကလဲၤယီၢ်ဘၣ်မ့ၣ်ပိၢ်မ့ၢ်ဂ့ၤန့ၣ် သူအါလၢ drone နီၤ, ယူၤလၢတၢ်ဖးပီၢ်မ့ၢ်ဂ့ၤ whatever ဒ်သိးပတဲခဲခဲန့ၣ် Ukraine တၢ်ဒုးန့ၣ် ပကိးဝဲဒၣ်လၢ drone war နီၤ, ခီဖျိသးလၢခဲခဲန့ၣ် အဝဲ defense အဃိန့ၣ် တၢ်ပညိၣ်န့ၣ်ဒီး ခဲခဲန့ၣ် တၢ်လီၢ်အတီၤ 500 ဘျဲၣ် တ့ထဲ drone လီၤနီၤ, drone တတီၤတီၤဒီး drone ကလံၤတတီၤဒီး drone ထံအသ့ၣ်န့ၣ် ကသူဆူမဲာ်ညါ ကသူအါဝဲဒၣ်လၢတၢ်လီၢ်လၢသူ drone သ့ၣ်အလီၢ်န့ၣ် အဝဲသ့ၣ်ကသူတိၢ်နၢၤဝဲဒၣ်လၢ drone လၢကစံးဘၣ်ဝဲဒၣ်ပှၤသုးဖိသးသမူအဂီၢ်န့ၣ်လီၤ. မ့ၢ်လဲၤယံာ်ထီၣ်ယံာ်ထီၣ်လီၤဒီး ပှၤသုးဖိနာ်က့ အနီၣ်ဂံၢ်နာ်က့ ဟးဃုခုခွးတဘၣ်လၢၤဘၣ်ဒီး စံၣ်ဖျိးဝဲတနီၤ ဒ်သိးပတဲန့ၣ်မ့ၢ်နီၤ, အဝဲလၢ တၢ်အိၣ်သးမုၢ်မဆါတနံၤညါအံၤလၢ Ukraine အတၢ်ဒုးန့ၣ်လီၤ. တၢ်ဒုးတဝံၤဒံးဘၣ်, ဒီးမ့ၢ်ကဝံၤဆံလဲၣ်, ဒီးဘူးထီၣ်လံယၤဒီးန့ၣ် လီၤဂာ်တနၢ်ဟူနၢ်ပှ့ၤလၢၤဘၣ်. တၢ်လၢပသ့ၣ်ညါဒီးပထံၣ်ဝဲဒၣ်ကိးမုၢ်နံၤန့ၣ် Ukraine န့ၣ် ဘၣ်တၢ်ခးလၢ Oreshnik လၢအမ့ၢ်ဝဲဒၣ် Russia အမျိာ်န့ၣ် ဆူၣ်မး, ဒီးကစၢ်တဲဝဲဒၣ်လံ ဒီသဒၢတန့ၢ်လၢၤဘၣ်, သဂၢၢ်တန့ၢ်လၢၤဘၣ် defense လၢအိၣ်ဒီးခဲခဲန့ၣ်အဃိန့ၣ် ဆှၢကွၢ်လၢအဂ့ၤထီၣ်ဒီး ဆှၢကွၢ်လၢအါထီၣ်တစဲးဖိ မ့ၢ်နီၤ, ဘၣ်မနုၤလၢတၢ်ပှၤဟ့ၣ်အီၤလၢ skill လီၤဒီး ပှၤကပှ့ၤဒီး အမဲရကၤဆါဒီးမုၢ်မုၢ်တမုၢ်မုၢ် အမဲရကၤတဘၣ်သးဟ့ၣ်ဘၣ်ပှၤလံနီၤ, လၢန့ၣ် Europe ပှ့ၤလဲၤဟ့ၣ်လီၤဒီးဆါဒီးဝဲမုၢ်မုၢ်တမုၢ်မုၢ်, အဃိသတးန့ၣ် ခဲအံၤတၢ်မၤသးမနုၤလဲၣ် ပဒိးတဘၣ်လၢၤဘၣ် လၢတၢ်အိၣ်သးလၢ Ukraine Russia တၢ်ဒုးဒီးအမဲရကၤ ဘၢၣ်စၢၤသ့ၣ်တဖၣ်မ့ၢ်နီၤ, သနာ်က့ဒီး မ့ၢ်တဝံၤဒံးဘၣ် တမံၤဒီး ပဘၣ်အိၣ်ခိးကနၣ်ဒီး ဘၣ်ကနၣ်ထွဲဒီးခံဒီးထံၣ်ဒီးန့ၣ်လီၤ. အဝဲ တနံၤညါအံၤတဂီၤညါ ယတဲတၢ်ကစီၣ်ခံဘိ ခီဖျိသးလၢယတလဲၤတက့ၤနီတပူၤဘၣ် ယအိၣ်လၢဟံၣ်မ့ၢ်နီၤ, အဃိန့ၣ်ဒီး ယဟံၣ်တၢ်ဆၢကတီၢ်လၢယကွၢ်တၢ်ကစီၣ်ဒီး ယတဲတၢ်ကစီၣ်ချုးန့ၣ်လီၤ. မ့မ့ၢ်လၢ ဘၣ်လၢဟးဒုးတချုးဘၣ်, ဖဲဖဲအံၤ ယတဲတဲအိၣ်တီၢ်လၢတခါဒံး နဝံသးစူၤလီၤ. ကဲ nightfall နီၤ, ဖဲမဟါကအံၤတဲ ယသးကတဲဝဲဒၣ်ဘၣ်ဃးလၢ nightfall, ခဲခဲအံၤန့ၣ် ကီၢ်အဲကလံးန့ၣ် အကတ့န့ၢ်ဝဲဒၣ် Ukraine အဝဲအကတ့ဆှၢန့ၢ်ဝဲဒၣ် Ukraine မျိာ်တခါလၢပကိးဝဲဒၣ်လၢ nightfall မ့ၢ်နီၤ, အကိးဝဲဒၣ်အမံၤလၢ nightfall, မျိာ်မနုၤလဲၣ် အ detail အီၤဒ်န့ၣ် တသ့ၣ်ညါလီၤတံၢ်လီၤဆဲးဘၣ်, အတတဲဝဲလီၤတံၢ်လီၤဆဲးဘၣ်, သနာ်က့အကဲဝဲဒၣ်မျိာ်တခါလၢကမၤစၢၤဝဲဒၣ် Ukraine, ဒီးမျိာ်တခါကိးဝဲဒၣ်မံၤလၢ nightfall န့ၣ်လီၤ. ဒီး Russia တဲဝဲဒၣ်, Russia တဲဝဲဒၣ်လဲၣ်, Russia တဲဝဲဒၣ်အဲကလံး တဲဝဲဒၣ် Ukraine သ့ၣ်တဖၣ်န့ၣ်လၢ နကဆှၢဃီၤမတၤဒုမျိာ်မတၤဒုမျိာ် နကတ့ထီၣ်န့ၢ်အီၤလၢအသီသီဖဲလဲၣ်သီသီနာ်က့န့ၣ် တဲဝဲဒၣ် အတကဲထီၣ်တၢ်မၤစၢၤလၢ Ukraine အဂီၢ်နီတမံၤဘၣ်, တဲဝဲဒၣ် အတကဲထီၣ်တၢ်မၤစၢၤလၢ Ukraine အဂီၢ်နီတမံၤဘၣ်, ခဲခဲန့ၣ် ယၤလီၤ, ယအိၣ်ဝဲဒၣ်ဒီးဖဲလၢအဒိၣ်, ကတဲထံရူၢ်ကီၢ်သဲးဧါ, တၢ်စုတၢ်ကဝဲၤဧါ, သုနီၣ်ဂံၢ်ဧါ, တၢ်ဒုးဧါ, အဃိန့ၣ်န့ၣ် ပှၤလၢအဂံၢ်ဆူၣ်န့ၣ်ယၤလီၤ, နကတ့ထီၣ်ခဲခဲအံၤမ့ၢ်ဂ့ၤ, နကဆှၢဃီၤမ့ၢ်ဂ့ၤ, နကဟ့ၣ်လီၤမ့ၢ်ဂ့ၤန့ၣ် တၢ်ဆီတလဲတအိၣ်ဝဲဒၣ်နီတမံၤလၢ Ukraine အဂီၢ်ဘၣ်, ထဲနကနၣ်န့ၣ် နသးဟးဂီၤလၢာ်ကၠီလံ, မ့မ့ၢ်ပှၤကညီလၢသးဟးဂီၤသ့တဖၣ်န့ၣ် သးဟးဂီၤလံမၤဃုာ်တၢ်မုာ်နီတမံၤလၢၤဘၣ်, ဘၣ်ဆၣ်န့ၣ် မၤဒ်န့ၣ်တသ့ဘၣ်မ့ၢ်နီၤ, ကဘၣ်ဂုာ်ကျဲးစၢးဝဲဒၣ်သပှၢ်ပှၢ်န့ၣ်လီၤ. ကဲ, ယကတဲဝဲဒၣ် ခဲခဲအံၤတၢ်အိၣ်သးနီၤ မုၢ်ကီၢ်သ့ၣ်နီၤ, ဖဲမုၢ်ကအိၣ်ယတဲဝဲဒၣ် Greenland, Germany သုး, အဲကလံးသုး, Sweden သုး, Norway သုးလဲၤလီၤနီၤ, ဖဲလၢ Greenland န့ၣ်နီၤ, Russia ထံၣ်ဝဲဒၣ်ဒီး Russia တဲဝဲဒၣ်ကဲလဲၣ်နီၤ, ကွၢ်ကၠူၣ်တၢ်လီၤ, Russia န့ၣ်တမံခ့ဘၣ်နီၤ, အဝဲတဲဝဲဒၣ်ကဲလဲၣ်နီၤ, အဝဲတဲဝဲဒၣ်လၢ ခဲခဲအံၤန့ၣ် လီၤဆီဒၣ် Greenland ဘၣ်မနုၤလဲၣ်, ပမ့ၢ်တဲ Greenland ပီၣ်လဲၣ် Arctic ပီၣ်လဲၣ်ဖဲဖဲန့ၣ်န့ၣ် တၢ် Russia သ့ၣ် အဘူးမ့ၢ်နီၤ, ဟီၣ်ကဝီၤဖဲန့ၣ်န့ၣ်, အဃိန့ၣ် Russia တဲဝဲဒၣ်လၢခဲခဲအံၤ NATO အသုး ဒ်သိးပတဲဝဲဒၣ် Joint Arctic Command သ့ၣ်တဖၣ်န့ၣ် လဲၤလီၤဖဲ Greenland န့ၣ်မ့ၢ်နီၤ, အဝဲထံၣ်ဝဲဒၣ်လၢ အဝဲအံၤန့ၣ် NATO န့ၣ် NATO အတၢ်ပညိၣ်အီၤဒ်န့ၣ် သုးသ့ၣ်တဖၣ်ဒ်သိးပတဲန့ၣ် ခီဖျိသးလၢတၢ်ဖံးဆၢလၢအမဲရကၤလီၤနီၤ, အတဆိကမိၣ်ဝဲဒၣ်လၢ Russia ဘၣ်, အတတဲနီတမံၤလၢဘၣ်ဃး Russia ဘၣ်ဆၣ်န့ၣ် Russia ထံၣ်ဝဲဒၣ်လဲၣ်, Russia ထံၣ်ဝဲဒၣ်လၢအဝဲအံၤန့ၣ် NATO န့ၣ် စးထီၣ်ကဒီးလံ, စးထီၣ်ဆှၢလီၤကဒီးဝဲဒၣ်သုးလၢ Greenland နီၤ, တၢ်ဟူးတၢ်ဂဲၤသ့ၣ်တဖၣ်န့ၣ် မ့ၢ်ဝဲဒၣ် အဝဲထံၣ်ဝဲဒၣ်လၢမ့ၢ်တၢ်ထီဒါသးလီၤ, Russia ထံၣ်ဝဲဒၣ်တၢ်ဟူးတၢ်ဂဲၤသ့ၣ် မ့ၢ်တၢ်ထီဒါသးန့ၣ်လီၤ, ဟ့ၣ်ပလီၢ်ဝဲဒၣ် warn ဝဲဒၣ် အဝဲဒၣ် NATO အသုးသ့ၣ်တဖၣ်န့ၣ် လၢတၢ်ဟူးတၢ်ဂဲၤလၢအဆှၢလီၤအသုးသ့ၣ်တဖၣ်န့ၣ်မ့ၢ်နီၤ, ဒီးခဲခဲအံၤန့ၣ် Russia န့ၣ် အကွၢ်ကၠူၣ်တၢ်ပ့ပ့လီၤ, လီၤဆီဒၣ်တၢ်လၢတၢ်ကတိၤတၢ်မုာ်တၢ်ခုၣ်လၢ Russia Ukraine အဘၢၣ်စၢၤန့ၣ် အလဲၤတုၤဖဲလဲၣ် ပတသ့ၣ်ညါလၢၤဘၣ်နီၤ, အကကဲထီၣ်တကဲထီၣ်န့ၣ် ပတနၢ်ဟူနၢ်ပှ့ၤလၢၤဘၣ်. သနာ်က့န့ၣ်နီၤ တၢ်လၢ Russia န့ၣ် အဆၢထၢၣ်ဂၢၢ်ကျၢၤတခါန့ၣ်န့ၣ် တၢ်ဒုးမ့ၢ်ဝံၤလၢစီၤနီၢ်ခိၣ်န့ၣ် ကဘၣ်မ့ၢ်ထဲတၢ်ဘၣ်အသးလီၤ. တၢ်လၢအလီၢ်ကီ တၢ်လၢအဃ့ဝဲ ပှၤမ့ၢ်မၤန့ၢ်အီၤန့ၣ် မၤသ့လီၤမ့ၢ်နီၤ. ဒီးအဝဲ ကွၢ်ကၠူၣ်ကွၢ်ကၠူၣ်ဝဲဒၣ်လၢတၢ်အိၣ်သးအဖီခိၣ်န့ၣ် အဝဲမၤအါထီၣ်ပၠးဝဲဒၣ် အအဲၣ်အါထီၣ်ဝဲဒၣ် စံးတၢ်လၢအလီၢ်ကီန့ၣ် ဆူၣ်နုာ်အါထီၣ်နီၤ. စံးတၢ်န့ၣ် Ukraine ဒ်ခီမၤလီၤစှၤ မ့ၢ်ဧါ အဝဲ Russia န့ၣ် လီၢ်ကီဝဲတၢ်ဝဲဝဲအံၤ နတဲဘၣ်အမဲရကၤ ဘျီန့ၣ် Ukraine န့ၣ် လီၢ်ကီတၢ်ဝဲဝဲအံၤ တဲဘၣ်အမဲရကၤ ဒီးအမဲရကၤပာ်ဖှိၣ် ဒီးအမဲရကၤန့ၣ် ပာ်ဖှိၣ်အါထီၣ်အတၢ်လိၣ်ဘၣ် ဘျီဒ်န့ၣ် တုၤလၢတဲသကိးစီၤနီၢ်ခိၣ်အပူၤကွံာ်မ့ၢ်ဧါ မ့ၢ်ဘၣ်ထုးစှၤလီၤကျါ ထုးလီၤစှၤ ဒ်သိးပတဲန့ၣ် 28 တအိၣ်ဒီး 20 ဒီးခဲခဲန့ၣ် လၢယါလၢတၢ်အိၣ်သးအဖီခိၣ်လၢ Greenland တၢ်အိၣ်သးဒီးခဲခဲန့ၣ် အမဲရကၤ sorry Russia န့ၣ်နီၤ အဲၣ်အါထီၣ်ဝဲဒၣ်တၢ်လိၣ်ဘၣ်တခါ တဲဝဲဒၣ်ကဲကဲလဲၣ် တဲဝဲဒၣ်ခဲခဲန့ၣ် လီၤဆီဒၣ် ခဲခဲန့ၣ် NATO အသုး ခီဖျိသးလၢတၢ်ဒုး Ukraine တဝံၤဒံးဘၣ်မ့ၢ်ဧါ မုၢ်ကီၢ်သ့ၣ် ဒီးအဝဲ NATO န့ၣ် အဝဲသုးအါထီၣ်ဝဲဒၣ် ဆီလီၤအါထီၣ်ဝဲဒၣ်အသုးဆူ ပကိးဝဲဒၣ်လၢ အဝဲဒၣ် Eastern Entry မ့ၢ်နီၤ လီၤဆီဒၣ် NATO ထံကီၢ်လၢအိၣ်လၢမုၢ်ထီၣ် စးထီၣ်ဝဲဒၣ်လၢ ဟဲတွံၢ်လီၤသးလၢ အဝဲ Finland, Lithuania, Estonia ဟဲလီၤဆီဆီ Romania, Poland, Romania တုၤလၢန့ၣ်မ့ၢ်နီၤ အဃိသတးထံကီၢ်သ့ၣ်တဖၣ်န့ၣ် ပကိးဝဲဒၣ်လၢ Eastern Century လၢကဲဝဲဒၣ် NATO ထံကီၢ်အိၣ်လၢမုၢ်ထီၣ်သ့ၣ်တဖၣ်န့ၣ် ခဲကနံၣ်န့ၣ် NATO န့ၣ် အဝဲဆှၢအါထီၣ်ဝဲဒၣ်သုး ဒီးယုၢ်လီၤ. အဃိန့ၣ် Russia န့ၣ် ကွၢ်ဝဲဒၣ်နီၤ ကဲ ခဲခဲအံၤန့ၣ် ဘၣ်ဃးလၢတၢ်တဲသကိးဝဲဒၣ်တၢ်မုာ်တၢ်ခုၣ်တၢ်ဒုးတၢ်ယၤကဝီၤလၢ Ukraine Russia အဂီၢ်န့ၣ် ခဲခဲန့ၣ် အဝဲအဲၣ်အါထီၣ်ဝဲဒၣ်လၢ NATO သုးသ့ၣ်တဖၣ်န့ၣ် ကဘၣ်ထုးကွံာ်အသးလၢတၢ်လီၢ်သ့ၣ်တဖၣ်န့ၣ် တၢ်လီၢ်လၢ NATO လၢအိၣ်လၢမုၢ်ထီၣ်သ့ၣ်တဖၣ်လၢအဝဲသ့ၣ်ပာ်လီၤအါထီၣ်သုးမ့ၢ်ဧါ. အဃိန့ၣ် ခဲခဲ ယကနၣ်ကနၣ်ယဆိကမိၣ် မ့ၢ်မတၤတဂၤအိၣ်တဂၤဂၤလဲၣ် လၢအကနၣ်ဝဲဒၣ် Putin ကနၣ်ဝဲဒၣ် Russia အတၢ် order လီၤ. နထံနကီၢ်နတၢ်လီၢ်တၢ်ကျဲ နတၢ်ဘံၣ်တၢ်ဘၢနမၤမ့ၢ်ဧါ လၢန့ၣ် အိၣ်ကၠိလၢယံၤန့ၣ် အဃိဒီးတၢ်ကဲထီၣ် အကဲထီၣ်ဝဲဒၣ် အကဲထီၣ်ဝဲဒၣ်တၢ် ပတဲလဲၣ် အကဲထီၣ်ဝဲဒၣ်တၢ်ထီဒါအီၤမ့ၢ်နီၤ အဃိန့ၣ် အတကဲဘၣ် အဃိန့ၣ် တဲဝဲဒၣ်လၢထုးကွံာ်ဝဲဒၣ် NATO သုးသ့ၣ်တဖၣ်လၢအိၣ်ဝဲဒၣ်လၢ NATO မုၢ်ထီၣ်ကီၢ်သ့ၣ်တဖၣ်န့ၣ် ခဲလၢာ် အန့ၣ်မးဒီး ယကမၤဝဲဒၣ်တၢ်မုာ်တၢ်ခုၣ်တၢ်ကတိၤလၢစီၤနီၢ်ခိၣ်ဒီး Russia sorry Ukraine န့ၣ်လီၤ. အဝဲအံၤနနာ်လီၤကထၢဒီး အကကဲထီၣ်အဂီၢ်ဒီးတကဲကဲဝဲန့ၣ် အဝဲလဲၤကထၢလၢတဒူၣ်ကတူၢ်လိာ် မ့ၢ်မတၤတဂၤလၢကကနၣ် Putin တၢ် order တဂၤလဲၣ်န့ၣ် ပဘၣ်အိၣ်ခိးကနၣ်ဒီးတထံၣ်ဒီးန့ၣ်လီၤ. အဝဲအံၤတခါနီၤ သမူသကိးသ့ၣ်နီၤ တၢ်အိၣ်သးမုၢ်မဆါတနံၤညါအံၤ ဒီးလီၤဆီဒၣ်တၢ် Poland အကီၢ်ခိၣ် Donald Tusk တဲဝဲဒၣ်လၢ ခဲခဲန့ၣ် သမူသကိးသ့ၣ် ပှၤသိၣ်မှံၤနီၤ ပတတဲဒုၣ်ဒါဘၣ် ပတဲဝဲဒၣ်လၢသိၣ်မှံၤသ့ၣ်တဖၣ်န့ၣ်န့ၣ် ပှၤကွၢ်ထီၣ်သကိးဒၣ်လၢအမဲရကၤ ပှၤပာ်ဂံၢ်ပာ်ဘါအမဲရကၤ ဒီးလၢအကီၢ်ခိၣ်တဂၤန့ၣ် ဟီဒီး တမျိုးတပါဒီးက့ ပမ့ၢ်တဲလၢအမဲရကၤန့ၣ် ဟီဒီးအမဲရကၤလီၤ ပှၤပာ်ဂံၢ်ပာ်ဘါအကီၢ်အမဲရကၤ super power number one ဒီးလၢအဝဲအ leader တဂၤမ့ၢ်လိၣ်ကမၣ်လီၤ အဝဲလိၣ်ကမၣ်လီၤ ဒီးအဃိသတးဒီး Donald Tusk နီၤ Poland အကီၢ်ခိၣ်တဲဝဲဒၣ်လၢ တၢ်ဒုးကဝံၤဝဲဒၣ်လၢ Russia Ukraine န့ၣ်နီၤ ပှၤလၢအမၤဝဲဒၣ်သ့န့ၣ် ထဲဒၣ် Donald Trump တဂၤန့ၣ်လီၤ. ဒီးအမ့ၢ်သပှၢ်တၢၢ်လီၤ မူကီၢ်သ့ၣ် ဘၣ်မနုၤလၢအဒိၣ်ကတၢၢ်မ့ၢ်ဧါ, အဒိၣ်ကတၢၢ်အဃိသတးန့ၣ် အမၤဝဲမ့ၢ်သ့ အမၤဝဲမ့ၢ်ဘၣ်ဒီး အမၤဝဲဝံၤလီၤ. အမၤဝဲမ့ၢ်တသ့သ့ မ့ၢ်တဘၣ်ဘၣ် လဲၤလၢတက့က့ လၢတက့က့ ဟဲလၢတဘျီဘျီ ယူၤဒ်သိးစုန့ၣ်ဒုး အတဝံၤဘၣ်. အဃိန့ၣ် Donald Trump, Donald Tusk တဲဝဲဒၣ်လၢပှၤလၢအမၤဝံၤတၢ်ဒုးလၢ Russia Ukraine န့ၣ် ပှၤမၤသ့အိၣ်ထဲတဂၤ Donald Trump န့ၣ်လီၤ. ဒီးအဝဲမၤဝဲမ့ၢ်သ့ဒီးဝံၤဝဲန့ၣ် အမၤဝဲမ့ၢ်တသ့ဒီး အဝဲကလဲၤဝဲယဲကဲန့ၣ်မ့ၢ်ဧါ. ပှၤမ့ၢ်ပတြၢၤလၢအဝဲလၢလၢ ပှၤမ့ၢ်ပတြၢၤလၢလၢ ယူၤဒ်သိးစုလၢပာ်ဘျီဘျီလၢပာ်ဘျီဒီး အတဝံၤနီတဘျီဘၣ်. အဃိန့ၣ်ဒီး တၢ်လၢခိၣ်နၢ်န့ၣ် smart leadership skill န့ၣ် မ့ၢ်တၢ်ရ့ဒိၣ်မးနီၤ. ဒီးဒ်သိးပတဲန့ၣ်ဒီး အဝဲဒုးစုဘှဲယဲဒီး ခိၣ်နူာ်ကံကံနီၤ ပမ့ၢ်က့ၤကွၢ်လၢ leadership ဒီး ပမ့ၢ်က့ၤကွၢ်လၢ leadership ဒီး အညါတစဲးဖိ ဘၣ်မနုၤလၢအဝဲတ act professional ဘၣ်ဒီး အဝဲန့ၣ်မၤကွၢ်ကၠိအါတၢ်ဆိလၢတၢ်ဘၣ်ဘျုးဘၣ်ဖှိၣ်လၢ transition အါတစဲးဖိမ့ၢ်နီၤ. တဲအီၤဒုးတဲအီၤ security guarantee န့ၣ် အဝဲလီၤကဝီၤဒၣ်ထဲလၢအမဲရကၤအဂီၢ်လီၤ. တမ့ၢ်လၢသိၣ်မှံၤအဂီၢ်လၢၤဘၣ် ဒ်သိးပတဲန့ၣ်မ့ၢ်နီၤ. အန့ၣ်တခါ လၢပထံၣ်ဘၣ်လီၤ. ဒီးအတၢ်န့ၣ်လၢထံလၢသီမးန့ၣ် တနံၣ်ဒီး အိၣ်ဒံးသၢနံၣ်ဒံး ပကကွၢ်ဒံးမ့ၢ်ကပံာ်ပူၤဒီးဆံးရၤလဲၣ်မ့ၢ်နီၤ. လၢတၢ်အိၣ်တၢ်ဆိးလၢ တဂၢၢ်တကျၢၤ တၢ်အိၣ်သးလၢသိၣ်မှံၤမ့ၢ်ဂ့ၤ ဒုၣ်ဒါမ့ၢ်ဂ့ၤမ့ၢ်နီၤ နကွၢ်ကၠိယၤကွၢ်ကၠိလိာ်သးန့ၣ်လီၤ. ပကကနၣ်ထွဲခံဒီး ပက keep update နီၤသးမ့ၢ်နီၤ လီၤဆီဒၣ်တၢ်လၢ တၢ်ဂ့ၢ်တၢ်ကျိၤလၢ Russia Ukraine န့ၣ်လီၤ. ယဆိကမိၣ်သးလၢ ကွဲးန့ၢ်ကွဲးဃီတၢ်န့ၣ် လၢာ်ဒီးဃၣ်ဃၣ်န့ၣ် ယတဲဒၣ်အိၣ် တၢ် ယတဲပသ့ၣ်ညါပသ့ၣ်အိၣ်မနုၤ 40 ဘၣ်ဒီးယဆိကမိၣ်သး ပှၤကညီလၢတဲတၢ်ကစီၣ်ဒီး အထၢကတၢၢ်ယၤလီၤ. ယသးကတဲဝဲ 15 မံးနံးဖိဒီး အဃိန့ၣ် လီၤဂာ်ယတၢ်ဂ့ၢ်တၢ်ကျိၤတကၠီဘၣ်ဒီး ယတဲတဲန့ၣ် တၢ်တခါအိၣ်ပအိၣ်ဒီနၣ်ရံၣ်ညါလီၤ. အဃိသတးန့ၣ် ပှၤတဲဝဲဒၣ် ပှၤနီၤတဲဝဲဒၣ်လၢ ပှၤတဲတၢ်ကစီၣ်ဒီးထၢဒ်အိၣ်ယၤအံၤလီၤ. ဘၣ်ယတဲလဲၤလိၤမး ယတဲဖးချ့ ယမ့ၢ်တဲယၤကဘဲးဘဲးယၤ အဝဲန့ၣ်ယံာ်ထီၣ်ဒီးနီၤ. ဒ်လဲၣ်ဒ်လဲၣ် စံးဘျုးစံးဖှိၣ်ဝဲဒၣ်ပှၤကိးဂၤဒဲးလၢဒိကနၣ်တၢ်ကစီၣ် ဒီးအဝဲ ပကထံၣ်လိာ်သးဒီးလၢတၢ်ကစီၣ် update သးလၢလီၢ်ခံ ပကဟ့ၣ်နီၤဟ့ၣ်ခီလိာ်သးနီၤ. တၢ်ဘျုးလီၤ. တၢ်ဘျုး comment ကိးဂၤဒဲးန့ၣ်လီၤ. ဖဲအံၤန့ၣ် တဲဝဲဒၣ်လၢ very bad right now in Minnesota, Minneapolis. I have been living here 60 years. Correct, should be careful. အမ့ၢ်ဝဲဒီး ဘၣ်ဃးလၢ ICE ဟးလူၤဖီၣ်တၢ်မ့ၢ်ဒုးနသ့ၣ်ညါလီၤနီၤ အဝဲစးထီၣ်သးလၢ state တဘ့ၣ်တဘ့ၣ်အဃိန့ၣ်န့ၣ် be safe everyone နီၤ လၢကသုကနၣ်ဝဲဒၣ်သု community တၢ်ဟ့ၣ်ကူၣ်ဟ့ၣ်ဖး သုဘၣ်ကတဲာ်ကတီၤသးကဲလဲၣ် သုမ့ၢ်ဟးဒီးဟးဝံၣ်ဒီး passport သု certificate ကျးထီၣ်လၢသုဆံးကၤလိၤလၢသုခိၣ်သၣ်ဃံလိၤ မ့ၢ်ဘၣ်ကးဆီလီၤလၢဒၢးမဲာ်ညါနီၤ အဝဲ passport ဒီး ပထံၣ်ဘၣ်လၢနမ့ၢ်ခီကီဘၣ်နသူအလီၢ်ဒီး အိၣ်လၢကီၢ်ပူၤဟးကၠီၤဒီး passport အါဒုဒီး ပတထံၣ်ကရီဘၣ်အဃိန့ၣ် တၢ်လၢ Donald Trump န့ၣ် အဝဲမၤပျးဝဲတၢ်လၢပတထံၣ်ဘူးဘၣ်နီၤ တၢ်လၢလီၤတိာ်